Excuse me? Just let her sleep. ကညီကီၢ်စဲၣ်အိၣ်ခံလံ, ကညီကီၢ်စဲၣ်န့ၣ်အိၣ် 27 ဘ့ၣ်. တၢ်ဂိၢ်နီၤ, ကတီၤထီၣ်အံၤဆ့ကၤခိၣ်တဘ့ၣ်, ဆ့ကၤခိၣ်တဘ့ၣ်. ဂီၤလၢအဂ့ၤ. Hello, beautiful queen. Thank you. ပၢ်ဖိသၣ် ဖိလ့အသးခံပူၤ. မ့ၢ်ဂီၤလၢအဂ့ၤ, ဂီၤလၢအဂ့ၤ နီၢ်နီၢ် Sky Moon, thank you. ဂီၤလၢအဂ့ၤ, ဟါလၢအဂ့ၤ, ဟါလၢအဂ့ၤ သကိးမုၣ် ပလဲဝ့ အဝဲန့ၣ်ယ top fan လီၤ, လၢယ friend ကျါန့ၣ်. ပကြၢးကွၢ်ထံ သုမ့ၢ်ဟဲက့ၤလီၤဖဲလဲၣ်, ပကြၢးကွၢ်ထံ ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ ကိးဂၤဒဲးနီၤ. I am back. ဝဲပကဟဲတဲဝဲဒၣ် ပလီကီ ပထံပကီၢ် ပတလီကီလၢပယီၤပၢပှၤဘၣ်. အဃိသတးန့ၣ် ပကဘၣ်ဟဲတဲဝဲဒၣ် ဘၣ်ဃးဒီးထံသဘျ့ကီၢ်သဘျ့ဒီးခိၣ်နၢ်လၢအတဂ့ၤတဝါဘၣ်သ့ၣ်တဖၣ်န့ၣ် ပကဘၣ်တဲဝဲဒၣ်အဂ့ၢ်အကျိၤန့ၣ်လီၤနီၤ. နီၢ်လူဆီဧါ, နီၢ်လူဆီန့ၣ် ကဟဲလၢအဝဲဒၣ် second live နီၤ. အဝဲ she's not more important than my news. Good morning သရၣ်မုၣ်, God bless you always. Thank you. Thank you, thank you everybody. ပကြၢးကွၢ်ထံ ဒီးပက့ၤ ပကြၢးက့ၤစံးကဒါက့ၤ ပဝဲဒၣ်ပှၤကညီအ DNA နီၤ. ဘၣ်မတၤဒ်အဃိသတးလဲၣ်န့ၣ် ပဝဲဒၣ်ပှၤကညီအ DNA န့ၣ် အဝဲ mix အါမး, လၢ mix အါမးအဖီခိၣ်န့ၣ်နီၤ ယအဲၣ်ဒိးတဲသုလၢ it's very dangerous. ဘၣ်မတၤဒ်အဃိသတးလဲၣ်န့ၣ် ပကတဲလဲၣ်န့ၣ် နပှၤကလုာ်လီၤမၢ်သ့မ့ၢ်နီၤ. အဃိသတးန့ၣ် ပကဘၣ်တဲဘၣ်ဃးဒီးလၢ straight talk. ပတစ့ဝ့စၢဘၣ်ပှၤကထံၣ်ပှၤဒ်လဲၣ်, ပှၤပတခဲဘၣ် ပှၤကထံၣ်ပှၤလၢပကဲပှၤကညီလၢခွဲးဆါတၢ်, တမ့ၢ်တၢ်တဒူၣ်န့ၣ် တမ့ၢ်ပဘၣ်ကိၢ်ဘၣ်ဂီၤဘၣ်. တၢ်လၢပကဘၣ်ကိၢ်ဘၣ်ဂီၤန့ၣ် ပကဲထီၣ်ပှၤကညီန့ၣ် ပကဘၣ်သ့ၣ်ညါလီၤသးပှၤကညီ, ဒီးပှၤမ့ၢ်တဲပှၤလၢပှၤအဲၣ်ပှၤလံန့ၣ် ပကဘၣ်လဲၤနာ်အလီၢ်တအိၣ်ဘၣ်. ပပှၤကညီန့ၣ် ပကဘၣ်စံၣ်ညီၣ်တီနံလီၤ, ပကဘၣ်စံၣ်ညီၣ်လီၤ ပကစၢ်သးလီၤ. ပကစၢ်ဘူၣ်ပကစၢ်တီၢ်ဘၣ် ပကဘၣ်စံၣ်ညီၣ်လီၤ. အဝဲဒၣ်ပတလိၣ်အိၣ်ခိးလၢပှၤအဂၤဟဲစံၣ်ညီၣ်ပှၤန့ၢ်ပှၤဘၣ်. အဃိသတးန့ၣ် ဝဲန့ၣ်ပှၤကညီ ကညီဖိကိးဂၤဒဲးအတၢ်မိၣ်န့ၢ်သးလီ 99.99%. အဃိသတးန့ၣ် ပကြၢးသ့ၣ်ညါ အဝဲဒၣ်တနံၤညါအံၤန့ၣ် ယကဟဲဒိကနၣ်သုဘၣ်ဃးဒီး ဖဲမဟါကယဖးထီၣ်ဝဲဒၣ် ဖဲမဟါကယဖးထီၣ်ဝဲဒၣ်လံာ်တဘ့ၣ်ဘၣ်ဃးဒီးလၢသုးက့သၢကွဲးထီၣ်ဒၣ်လံာ်လၢ တၢ်ခူၣ်ထူခူၣ်လွဲမၤဟးဂီၤဝဲဒၣ်ကမျၢၢ်တၢ်ဖံးအီၣ်မၤအီၣ်အလီၢ်, ဒီးတၢ်ခူၣ်ထူခူၣ်လွဲမၤဟးဂီၤဝဲဒၣ်စ့ၢ်ကီးကမျၢၢ်တၢ်ဃုအီၣ်ဆၣ်အလီၢ်. အဃိသတးန့ၣ်ဒီး တနံၤညါအံၤထံၣ်ကဒီးဝဲဒၣ်လၢယိၤတၢ် ဖဲမဟါ ဖဲယတဲဒၣ်ဝံၤအဆၢကတီၢ်န့ၣ် ပှၤဟဲဆၢန့ၢ်ယၤလၢပှၤတဲယၤလၢနတဲတၢ်တခါအံၤ အဘၣ်လိာ်သးလၢတၢ်တခါအံၤက့ အဃိသတးန့ၣ် ဟဲလၢယိၤတၢ်ကစီၣ်မ့ၢ်နီၤ. ဟဲလၢယိၤတၢ်ကစီၣ်အဃိသတးန့ၣ် ယသကိးမုၣ်ဂၤန့ၣ် ဒ်အဝဲ translate န့ၢ်ယၤ တၢ်ယဲယၤန့ၣ် ယကဲပှၤကညီလၢ ပှၤဂ့ၤဒံးဧါနီၤ ပှၤဂ့ၤဘျီန့ၣ် အသကိးအါမး Hi, we have to cut ကီၢ်သူလ့ၤ for BGF, DKBA, PC, and KNU. What do you mean? We don't have to cut anybody. What Burmese have to do for nothing? They only kill our people and they're just lying to us to have, to give our country independent or a federal, and then they wanna give us the freedom, but we have not getting anything. So we cannot accept what they say they love us anymore. အဃိသတးန့ၣ် အဝဲဒၣ်ဘၣ်ဃးဒီးလၢလံာ်တဘ့ၣ်လၢယဖးထီၣ်ဒၣ်လၢ တၢ်မၤဟးဂီၤကမျၢၢ်တၢ်ဖံးအီၣ်မၤအီၣ်အလီၢ် ကမျၢၢ်နာ်က့န့ၣ် အီၣ်ဘၣ်ထံတဆှံဘၣ် ကဲထီၣ်ကဒါတၢ်အိၣ်ဆူၣ်ဘၣ်ဒိဘၣ်ထံးကဒါတၢ်အိၣ်ဆူၣ်အိၣ်ချ့တကပၤဒီးတၢ်ဃုအီၣ်ဖံးအီၣ်မၤအီၣ်တကပၤ အါအါဂီၢ်ဂီၢ်အဃိသတးန့ၣ် တနံၤညါအံၤန့ၣ် ဖဲဖဲန့ၣ်အဆၢကတီၢ်န့ၣ် ယသကိးမုၣ်တဂၤအဝဲ translate န့ၢ်ယၤဘၣ်ဃးဒီးလၢယိၤတၢ်ကစီၣ်တခါန့ၣ်နာ်က့န့ၣ် အဝဲ very similar to the အဝဲဒၣ် KIC ပာ်လီၤဝဲဒၣ်တခါအံၤလီၤအဃိသတးန့ၣ်ဒီး အဝဲဒၣ်ယကကဒိကနၣ်သုလၢ KIC မ့ၢ်နီၤ. သုနၢ်ဟူဘၣ်ခဲအံၤန့ၣ်မ့ၢ်ဝဲကညီကွဲၤလ့လိၤလီၤ. Radio Karen. ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်, အခဲအံၤတၢ်ဂ့ၢ်လၢပကဒုးသ့ၣ်ညါသုန့ၣ်မ့ၢ်ဝဲဒၣ် တၢ်ကဟးဆှဲးဆူကါဃိၣ်လိာ်ကျိထံအဂ့ၢ် ခ့စဲးဘိးဘၣ်ရၤလီၤဝဲဒၣ်န့ၣ်လီၤ. တကီၢ်ခါခဲအံၤန့ၣ် ခီဖျိလၢဃိၣ်လိာ်ကျိထံ အိၣ်ဒီးတၢ်စုတၢ်ပျၢ်အဃိ ကမျၢၢ်လၢအအိၣ်ဃိၣ်လိာ်ကျိကနံၤသ့ၣ်တဖၣ် ကဟးဆှဲးတၢ်ဆူကါဃိၣ်လိာ်ကျိထံအဂ့ၢ် ကညီဖိခိၣ်ဃၢၤဒီးပှၤဟံၣ်ဝီတၢ်မၤပှာ်ပျၢ်စဲ ခ့စဲး ဘိးဘၣ်ရၤလီၤဝဲဖဲအပူၤကွံာ် လါနိၣ်ဝ့ဘၢၣ် 4 သီအနံၤန့ၣ်လီၤ. ဖဲအပူၤကွံာ်လါအီးကထိဘၢၣ်ပူၤကလုာ်အဆၢကတီၢ်န့ၣ် ကီၢ်ကၠီၣ်တဲၣ် ကံၢ်မဲဖၠၣ်စိမိၤကၠိတဖျၢၣ် မၤဝဲဒၣ်တၢ်ဃုသ့ၣ်ညါဘၣ်ဃးဒီး ထံလၢဃိၣ်လိာ်ကျိပူၤဒီး လၢဃိၣ်လိာ်ကျိထံအကျါန့ၣ် ထံၣ်န့ၢ်ဝဲဒၣ် တၢ်စုတၢ်ပျၢ်တမံၤလၢအမ့ၢ်ဝဲဒၣ် arsenic ဒီးတၢ်စုတၢ်ပျၢ်ဝဲန့ၣ် အိၣ်လၢထံကျါမျးကယၤအါန့ၢ်ဒံးတၢ်ပာ်ပနီၣ်အဃိ ဒူဖိသဝီဖိကမျၢၢ်တဖၣ် ကဟးဆှဲးတၢ်ဆူကါဃိၣ်လိာ်ကျိထံအဂ့ၢ် ဃိၣ်လိာ်တၢ်မုာ်တၢ်ခုကရၢအပှၤပလီၢ်ဆ့ၣ်နီၤ သရၣ်ဘီစံးထွါ စံးဘၣ်ဝဲဒၣ် KIC ကညီတၢ်ကစီၣ်ဒ်န့ၣ်လီၤ. လၢတၢ်ဟ့ၣ်ကူၣ်တခါဖီခိၣ်န့ၣ် ယဆိကမိၣ်တၢ်တခါန့ၣ် ဒ်သိးကပဒ့ၣ်ဟးဆှဲးဝဲ တၢ်အီထံနီၤ, တၢ်အီထံ ဘၣ်မတၤဒ်အဃိသတးလၢတၢ်ဂ့ၢ်တခါအံၤန့ၣ် ယတဲထွဲ ယကတဲထွဲဒီးယဒိးနၢ်ဟူထွဲသုလဲၣ်န့ၣ်, အဘၣ်လဲၣ်န့ၣ် နကွၢ်စၢ် KIC ပာ်လီၤဝဲဒၣ်တၢ်ကစီၣ်တခါန့ၣ် အကွၢ်ဒၣ်302 ဂၤလီၤ. ဒီးတၢ်ကစီၣ်ဝဲန့ၣ် အဝဲရ့ဒိၣ်မးလၢပပှၤကညီဖိသ့ၣ်တဖၣ်လၢအိၣ်လၢဃိၣ်လိာ်ကျိနံၤသ့ၣ်တဖၣ်န့ၣ်, ဒီးပှၤလဲၤကွၢ်302 ဂၤလီၤ ဘၣ်သ့ၣ်ပှၤကညီလၢထံချၢကီၢ်ချၢနသ့ၣ်ညါ. အဃိန့ၣ် ပှၤကညီလၢထံလီၢ်ကီၢ်ပူၤလၢအိၣ်လၢဃိၣ်လိာ်ကျိကပၤတနီၤနီၤနာ်က့ phone မ့ၢ်တအိၣ်ဘၣ်, ဒီး phone မ့ၢ်အိၣ်နာ်က့ ပတဲဒိတကနၣ် KIC တၢ်ကစီၣ်ဘၣ်, ကနၣ်လၢတၢ်ကစီၣ်လၢအဂၤအဃိသတးန့ၣ်ဒီး အရ့ဒိၣ်အဃိန့ၣ် ယဒိကနၣ်သုတဘျီကဒီးဒီး ယကပဲာ်ထံနီၤဖးလၢလီၢ်ခံကတၢၢ်မ့ၢ်နီၤ. တၢ်သူထံလၢတၢ်သူတၢ်ဖျးကဒါဒ်လိၤလိၤန့ၣ် တခါအံၤဒ်ပာ်သူၣ်ပာ်သးနီၤ. မ့ၢ်သ့အီၤန့ၣ် အဝဲယဆိကမိၣ်လၢဘၣ်ဃးလၢတၢ်ကသူထံလၢတၢ်အီန့ၣ် တၢ်သူလၢတၢ်သူတၢ်ဖျး တၢ်မနုၤသ့ၣ်တဖၣ်အဂီၢ်န့ၣ် ယဆိကမိၣ်မ့ၢ်အဝဲဟ့ၣ်ကူၣ်လၢအဝဲမ့ၢ်ကတိၤသကိးတၢ်ဒီးလၢတၢ်အိၣ်ဆူၣ်အိၣ်ချ့တကပၤမ့ၢ်နီၤ. မ့မ့ၢ်လၢမုၢ်ကီၢ်လၢလုၢ်တခါန့ၣ်ဟီန့ၣ် အဝဲ နဟီဒ်မ့ၢ်သ့လီၤလီၤဆဲးကဲဟီဒ်န့ၣ် မ့ၢ်ဟးဆှဲးတဂ့ၤ ဝံၤဘျီဒီးအဝဲထံအကိၢ်အခံ တၢ်စုတၢ်ပျၢ်န့ၣ် ဟဲဘဲလဲၣ်ကၠီ, တၢ်စုတၢ်ပျၢ်ဒ်ယဲယၤဒ်ယဲသိးဒီးလၢကမျၢၢ်ဖိထံဖိကီၢ်ဖိသ့ၣ်တဖၣ်န့ၣ် တဲဒၣ်န့ၣ်ဟီဒ်န့ၣ် တၢ်စုတၢ်ပျၢ်န့ၣ်ဟဲလၢ တၢ်ခူၣ်ထူခူၣ်လွဲ တၢ်ခူၣ်လၢၢ်ခူၣ်လ့သ့ၣ်တဖၣ်န့ၣ်လီၤမး. အိၣ်ဒံးအဒိထံချီဒံးမတၤဒ် နမ့ၢ်ဒၢးလုၢ်အီၤ နမ့ၢ်ချီလုၢ်အီၤဟီဒ် နုာ်လီၤနဘ့ၣ်ပူၤညီယဲန့ၣ်မ့ၢ်နီၤ, ဘျီဒီးနဘ့ၣ်အပူၤလီၢ်ဒံးမတၤဒ်မ့ၢ်အိၣ် ယဲန့ၣ်ဟီန့ၣ် အဝဲနုာ်လီၤအါညီယဲန့ၣ်အိၣ်မ့ၢ်နီၤ. အဃိန့ၣ် အဝဲ ကန့ၣ်တခါနီၤ, အဃိန့ၣ် နာ်က့ဒီး ယတဲန့ၣ် ခီတုၤလၢတၢ်အိၣ်ဆူၣ်အိၣ်ချ့အတၢ်ဒုးသ့ၣ်ညါလီၤတံၢ်မ့ၢ်ဟဲဒီးတဂ့ၤနီၤ. လၢန့ၣ်အမဲာ်ညါ ဒ်သိးတၢ်ကဃုသ့ၣ်ညါဝဲဒၣ် တၢ်စုတၢ်ပျၢ်လၢအမ့ၢ် arsenic ဝဲအံၤ အတၢ်ဟဲကဲထီၣ်သးအခီၣ်ထံးခီၣ်ဘိအဂီၢ် တၢ်မၤသကိးတၢ်ဒီးကီၢ်ကၠီၣ်တဲၣ်ပှၤမူဘၣ်ဒါအိၣ်ဝဲဒၣ်အဂ့ၢ် တြီပီၣ်စံးထွါစံးဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ဘၣ်ဃးဒီးဃိၣ်လိာ်ကျိထံတၢ်ဂ့ၢ်အံၤ အဝဲသ့ၣ်သ့ၣ်ညါဘၣ်ဝဲ အိၣ်တနွံဘျဲၣ်ဃၣ်ဃၣ်လံဒီး အခဲအံၤတၢ်တစူးကါဃိၣ်လိာ်ကျိထံလၢၤဘၣ်အဂ့ၢ် အံၣ်တူၢ်တၢ်လီၢ်ကဝီၤဖိတဂၤ စံးဝဲဒၣ် KIC ကညီတၢ်ကစီၣ်ဒ်စ့ၢ်ကီးန့ၣ်လီၤ. ဒီးဘၣ်ဃးလၢဃိၣ်လိာ်ကျိတၢ်အိၣ်သးခါန့ၣ် ပနၢ်ဟူအီၤန့ၣ် အအိၣ်လံ တနွံဘျဲၣ်ခံနွံဘူးထီၣ်လံဃၣ်ဃၣ်, ပှၤကိးလီၤတၢ်ကလုၢ်ဒိၣ် ပှၤတဲပှၤဘျီဒီး ဒ်သိးပှၤလၢထံကျိနံၤကျါဟီဒီး တသူလိာ်ဝဲတအီလိာ်ဝဲဘၣ်. ဒီးဘၣ်ဃးကလၢ ပှၤမုၢ်လၢ်ဖိကျါလၢအသူအီၤအိၣ်ဘူးထံနံၤကျါဒီး ဟးဆှဲးဝဲအတသူအီၤစွဲအီၤလၢမ့ၢ်ဝဲ တတီၢ်ဃီ ဃိၣ်လိာ်ကျိပူၤချံသ့ၣ်တဖၣ်စ့ၢ်ကီး လ့ၣ်လိၤအိၣ်ဝဲဒ်ညီနုၢ်အသိးဒီး တၢ်ကီတၢ်ခဲလီၤလီၤဆီဆီတအိၣ်ဘၣ်အဂ့ၢ် အဝဲတဲအါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒ် KCL တၢ်ဘိးဘၣ်ရၤလီၤအိၣ်ဝဲဒၣ်အသိးန့ၣ် arsenic တၢ်စုတၢ်ပျၢ်အံၤ ဘၣ်တၢ်ထံၣ်န့ၢ်အီၤဖဲ သီၣ်လဲၤထၣ်ဒီးမဲာ်ခါထၣ်ခိၣ်ဃၢၤတၢ်လီၢ်သ့ၣ်တဖၣ်ဒီး ဒ်ဟီၣ်ခိၣ်ဒီဘ့ၣ်ဆူၣ်ချ့ကရၢ WHO အတၢ်ပာ်ဖျါအိၣ်ဝဲဒၣ်အသိးန့ၣ် တၢ်မ့ၢ်သူဘၣ်အီၣ်ဘၣ်ထံလၢအအိၣ်ဒီး arsenic အံၤန့ၣ် ကတီၢ်ဖုၣ်န့ၣ် ဒိးန့ၢ်ဘၣ်ဝဲတၢ်ဆါဒ်အမ့ၢ် ဟၢဖၢလူ ဘှီး ဟၢဖၢဆါ စုတသံၣ်ခီၣ်တသံၣ် ယူၢ်ထီၣ် ဒီးအနးကတၢၢ်သံန့ၢ်ပှၤကညီသ့ဝဲဒၣ်ဒီး အဝဲဒၣ်ဒ်သိးလၢယိၤတၢ်ကစီၣ်အပူၤန့ၣ် အဝဲတဲဒၣ်ဘၣ်ဃးဒီးလၢ အဝဲဒၣ် ပှၤထံၣ်ဝဲဒၣ်ကဝဲ ယူၢ်တၢ်ဆါဃၣ်မး အခီပညီန့ၣ် ဖဲလၢဃိၣ်လိာ်ကျိပူၤန့ၣ်မးနီၤ အဝဲလၢယိၤတၢ်ကစီၣ်ပာ်လၢန့ၣ် ယဲသိးဒီးလၢယူၢ်တၢ်ဆါအဃၣ် အဝဲ အဃၣ်တမ့ၢ်ဘၣ် ယူၢ်တၢ်ဆါအစုၣ်ယဲန့ၣ် တၢ်စုၣ်အပျၢ်ယဲန့ၣ်မးနီၤ အဃိသတးန့ၣ် ဟဲကဲထီၣ်သးကဲလဲၣ်န့ၣ် ယဲယၤဒုန့ၣ် ယဝဲဒၣ်ကမျၢၢ်ဖိအါဒံအါဂၤပဲာ်ထံနီၤဖးထီၣ်ဒီး ယတၢ်ထံၣ်နာ်က့န့ၣ် နမ့ၢ်ကွၢ်ကဒါက့ၤလၢ ကမျၢၢ်ဖိတနီၤနီၤ ဆှၢန့ၢ်နၤ video clip မ့ၢ်ဂ့ၤ ဆှၢန့ၢ်တၢ်ဂီၤတၢ်ဖီၣ်လၢ ပဝဲခိၣ်နၢ်ကညီခိၣ်နၢ်သ့ၣ်တဖၣ် ခူၣ်တၢ်ထူခူၣ်တၢ်လွဲလၢဃိၣ်လိာ်ကျိအပူၤသ့ၣ်တဖၣ်န့ၣ်နီၤ သုကိးဝဲ အဝဲလီၤရၢၢ် အဝဲဝဲဒၣ်ပကတဲလဲၣ် အဝဲလီၤဝဲဒၣ် အဝဲလီၤသးဘၣ်ဒိဒိၣ်မး ဘၣ်လဲၣ်န့ၣ် ထံန့ၣ်ဟဲလီၤ ထံန့ၣ်ဟဲလီၤတကဆူးတကဆှီဘၣ်ဘျီန့ၣ် အဝဲသ့ၣ်လၢမ့ၢ်လဲၤမၤလၢဃၣ်ဃၢၤတတီၤနာ်က့နီၤ လၢထံကျိတဘိဂ့ၤတဘိဂ့ၤန့ၣ် ထံန့ၣ်ဟဲလီၤလၢအဝဲ အဝဲဒၣ်ဟီၣ်ခိၣ်ကမူၣ် အဝဲဒၣ်ကဲသိးလၢ ထံန့ၣ်တကဲထံလၢၤဘၣ်မးနီၤ အဝဲကဲဒၣ်လၢကဲသိးလၢကပံာ်န့ၣ် အဃိန့ၣ် ကမျၢၢ်သ့ၣ်တဖၣ်န့ၣ် အဝဲကဲထီၣ်တၢ်ကီတၢ်ခဲဒီဒူၣ်ဒီထၢ လၢအဝဲသ့ၣ်ခူၣ်တၢ်ထူခူၣ်တၢ်လွဲသ့ၣ်တဖၣ်န့ၣ် လၢတၢ်ထူခူၣ်ထူခူၣ်လၢအဖီခိၣ်နာ်က့န့ၣ် ပၣ်စ့ၢ်ကီးဒီးလၢ ပၣ်စ့ၢ်ကီးဒီးလၢအဝဲဒၣ်ပကတဲလဲၣ် စဲးသ့ၣ်ဖီဧိၤ စဲးဧိၤဖီဧိၤ အဝဲဒၣ် စဲးဖီကဟၣ်မ့ၢ်ဂ့ၤမးနီၤ အဃိသတးန့ၣ် တၢ်သ့ၣ်တဖၣ်န့ၣ် ပှၤမ့ၢ်ပှၤကလဲၤစၢၤလီၤပလီၢ် ပှၤလဲၤစၢၤဒၣ်လၢထံကျိပူၤန့ၣ် ဘျီဒီးက့ၤကဲထီၣ်ဝဲပလီၢ် အဝဲလီၤယွၤလီၤယွၤဒီး ကဝဲကဲထီၣ်ဝဲဒၣ်လၢတၢ်အစုၣ်အပျၢ်ယဲအံၤန့ၣ် အဃိန့ၣ် ပမ့ၢ်ဘၣ်တဲခဲခဲအံၤန့ၣ် ယအဲၣ်ဒိးတဲဘၣ်သးပှၤကညီဖိသ့ၣ်တဖၣ်န့ၣ်န့ၣ် သုန့ၣ်သုလီၤသးကညီၤဒၣ်ဝဲဒၣ်မး ခဲခဲအံၤန့ၣ် သုခိၣ်သုနၢ်သ့ၣ်တဖၣ်န့ၣ် အသိဝဲဒၣ်သုလီၤ တမ့ၢ်လၢကမၤန့ၢ်သုတၢ်သဘျ့ဘၣ်. အဘၣ်လဲၣ်န့ၣ် ခဲခဲန့ၣ် ကယဲၢ်မ့ၢ်တၢ်အိၣ်လၢသုကီၢ်ပူၤန့ၣ် အဂုာ်ကျဲးစၢးဆါလီၤဝဲ ဆါလီၤဝဲ ဂုာ်ကျဲးစၢးမၤဝဲဒၣ်တုၤလၢအဝဲဝဲဒၣ်လီၤ. တၢ်လၢတကြၢးမၤဘၣ်နာ်က့ ဟးခူၣ်ဟးမၤ ဟးဆါလဲလိာ်ဒၣ် အဃိန့ၣ် ပမ့ၢ်ဘၣ်တဲပှၤကညီဖိလၢထံလီၢ်ကီၢ်ပူၤသ့ၣ်တဖၣ်န့ၣ် အတၢ်အိၣ်မူနးရၤမး ဘၣ်ကွၢ်ဆၢၣ်မဲာ်လၢပယီၤသုးမီၤစိရိၤအတၢ်ဟဲမၤဟးဂီၤ အဝဲသ့ၣ်ဟံၣ်ဝဲသ့ၣ်ဃီ ကဘီယူၤ ဖိဒံဖိသၣ်တၢ်ကူၣ်ဘၣ်ကူၣ်သ့တကပၤ အဝဲဒၣ်တအိၣ်ဘၣ်မုာ်မုာ်နီၢ်နီၢ်ဘၣ် ခီဖျိလၢကၠိသ့ၣ်တဖၣ်န့ၣ် ဘၣ်တၢ်ဟဲမၤဟးဂီၤလၢာ်လံ ဒီးတၢ်ခဲလၢာ်ခဲဆ့န့ၣ် ဘၣ်တၢ်ဟ ပကတဲလဲၣ် တၢ်မၤလီၤကထြုးအီၤလၢာ်လံမ့ၢ်နီၤ. လၢန့ၣ်အဖီခိၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် မၤမတၤဒ်လဲၣ်န့ၣ် မ့မ့ၢ်လၢပှၤသုးဖိန့ၣ် ဟးလူၤဃုထၢဝဲဒၣ်ဘျီန့ၣ် ကၠီၤပာ်လၢတၢ်မဲာ်ညါဒ်သိးဒီးလၢ ကဖျါလၢအဒုးဒၣ်ယၤဒၣ်ဒီး ကဖျါလၢကမျၢၢ်သ့ၣ်တဖၣ်အမဲာ်ညါလၢ အဝဲသ့ၣ်န့ၣ်မၤတၢ်လၢထံကီၢ်ဒီးပှၤကလုာ်အဂီၢ်လီၤ. တၢ်ဒုးတၢ်ယၤအိၣ်လီၤ. လၢအဝဲဒၣ်အတကျၢၤသံတကျီခံ ဆ့ၣ်နီၤအီၣ်တူၢ်အီၣ်ကျိၤဝဲတဒူၣ်န့ၣ်န့ၣ် လၢအမၤသကိးလၢတရူးလၢအခုၣ်ထူတဒူၣ်န့ၣ်န့ၣ် အခုၣ်ထီၣ်တၢ်လၢအကစၢ်လီၤ ယတဲသုနီၤ. ခီဖျိလၢသုထူသုလွဲလၢသုထံလီၢ်ကီၢ်ပူၤတၢ်တိၢ်နီၣ် တၢ်အိၣ်ဒံးတမံၤဒံးတမံၤဒံးအဃိသတးန့ၣ် ယကတဲသု တၢ်အိၣ်ဒံးတမံၤဒံးတမံၤဒံးအဃိသတးန့ၣ် အဝဲဒၣ်ပှၤဒုးနါစိၤန့ၢ်သုတၢ်လၢမုၢ်ထီၣ်တထံၣ်မုၢ်နုာ်တထံၣ် အဝဲကဲကဲန့ၣ်လီၤ. မ့မ့ၢ်လၢကဒုးဒၣ်လၢထံကီၢ်ဒီးတၢ်သဘျ့အဂီၢ်န့ၣ် လၢဝးတလီၤတမ့ၢ်နီတစဲးဘၣ်. တၢ်လၢပကဒုးဒၣ်လၢပထံပကီၢ်ဒီးတၢ်သဘျ့အဂီၢ်န့ၣ် အဖျါတမံၤ, ဒီးပဒုးအီၣ်ပကစၢ်ဟၢဖၢဆၣ် ပဒုးအီၣ်ပကစၢ်ဒၣ်ဝဲ အမဲာ်သၣ်ဒီး မၤအီၣ်တၢ်ပၢၢ်ဆၢန့ၣ် အဖျါဝဲဒၣ်တမံၤ အဃိန့ၣ် သုကက့ၤကွၢ်ကဒါဝဲဒၣ်ဖဲလၢအဘူးကတၢၢ်န့ၣ်လီၤ. အဘူးကတၢၢ်ဖဲလၢ နကွၢ်ဘၣ်စၢ်ကွၢ်မး ခဲခဲန့ၣ် ကနဲၣ်လၢအဝဲသ့ၣ်ဟးခူၣ်ထူခူၣ်လွဲန့ၣ် သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့လွံၢ်ဘ့ၣ်န့ၣ် ကမျၢၢ်ထံဖိကီၢ်ဖိဘၣ်ကွၢ်ဆၢၣ်မဲာ်ဝဲဒၣ်ဘၣ်ဃးဒီး ထံအတၢ်ဃံးတၢ်စ့ၤ လၢအမ့ၢ်ဝဲဒၣ်ပှၤခူၣ်ထူခူၣ်လွဲအါတလၢန့ၣ် ထံန့ၣ်တဆှံလၢၤဘၣ် ထံတအိၣ်လၢၤဘၣ် ထံန့ၣ်ပှၤအီတသ့လၢၤဘၣ် အိၣ်လၢအစုၣ်အပျၢ် ဘၣ်ဒ်န့ၣ်တကးဒံးဘၣ်န့ၣ် ဘၣ်ဒိဘၣ်ထံးဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အတၢ်ဖံးအီၣ်မၤအီၣ် လၢအမ့ၢ်ဝဲဒၣ်ဒ်သိးတၢ်ဟးဃုအီၣ်ဃုအီမ့ၢ်ဂ့ၤ, ဒီးကမျၢၢ်ထံဖိကီၢ်ဖိသ့ၣ်တဖၣ်ကမၤအီၣ်စ့ၤ, ပှၤခူၣ်ထူခူၣ်လွဲလီၤန့ၣ် ထံသ့ၣ်တဟဲလီၤဒ်သိးလၢအပိာ်မးလၢ တၢ်လၢနကမၤတၢ်ပှဲၤမံၤလဲၣ်န့ၣ် အဝဲဒၣ်တၢ်ဖိတၢ်လံၤမ့ၢ်ဂ့ၤ စ့ၤမ့ၢ်ဂ့ၤ မတၤဒ်မ့ၢ်ဂ့ၤန့ၣ် အဝဲလိၣ်ဘၣ်ထံဒီး နထံတဟဲလီၤဒ်သိးလၢညါခါဘျီဒ်န့ၣ် နစ့ၤနာ်က့အိၣ်ဃ့ထီၣ် နမၤတၢ်တသ့နီတမံၤမံၤဘၣ်. အဝဲသ့ၣ်မၤလၢအကစၢ်ဒၣ်ဝဲတၢ်ကဲဘျုးကဲဖှိၣ်ဒၣ်ဝဲ အကစၢ်ဒၣ်ဝဲတၢ်ဖံးအီၣ်မၤအီၣ်ဒၣ်ဝဲအဃိသတးန့ၣ် နကွၢ်စၢ်တခဲကမျၢၢ်ဘၣ်ဒံးဧါ, ကမျၢၢ်မၤအီၣ်ဘၣ်တမၤအီၣ်ဘၣ် စိတ်ဝင်စား ဘၣ်စ့ စိတ်ဝင်စား လၢအဝဲသ့ၣ်ကခူၣ်လၢာ်က့ၤဝဲဒၣ်ထူမ့ၢ်လၢာ်ဘျီဒ်န့ၣ် အဝဲသ့ၣ်ကအးလီၤက့ၤဝဲဒၣ် လၢအဝဲဒၣ်ပယီၤစုပူၤလီၤ. အဘၣ်လဲၣ်န့ၣ် ဖဲဖဲန့ၣ်အဆၢကတီၢ်န့ၣ် ပှၤကညီလၢမၤအီၣ်ထူမၤအီၣ်လွဲခဲခဲအံၤန့ၣ် အကသးပှၢ်ထီၣ်ဒီးလီၤ. နီၢ်ခါဆူညါ 5 နံၣ် 6 နံၣ်န့ၣ် အကသးပှၢ်လီၤ ကတဲဒၣ်ယဲလဲၣ်, အဝဲဒၣ်ပသးပှၢ်လံ ပကအိၣ်ဘှံးလီၤ အိၣ်ဘှံးဝဲ, တၢ်ယိၤတၢ်ဂီၤခိၣ်လၢ ယိၤတၢ်ဂီၤခိၣ်အီၤဒီးလၢယိၤကီၢ်အိၣ်လံ, အဝဲဒၣ် ယိၤတၢ်ဂီၤခိၣ်အီၤဒီးအိၣ်လံ, ဟံၣ်လၢယိၤကီၢ်အီၤဒီးအိၣ်လံ, ကါလၢယိၤကီၢ်အီၤဒီးအိၣ်လံ, တၢ်ခဲလၢာ်ခဲဆ့အိၣ်လၢယိၤကီၢ်လံဘျီဒုဒီး အကမျၢၢ်လၢအိၣ်လၢလၢထံလီၢ်ကီၢ်ပူၤတဒူၣ်န့ၣ် အဆါလီၤက့ၤဝဲဒၣ်သ့ဝဲသု, တၢ်တဘၣ်လိၣ်စံၣ်ပယီၤလၢၤဒီး ပှၤကညီလၢကဘၣ်အိၣ်က့ၤလၢပယီၤတၢ်ပၢတၢ်ဆှၢအဖီလာ်တဒူၣ်န့ၣ်ခီဒုဒီး မ့ၢ်ဘၣ်သးစဲးဒုးဒၣ်ဒီးဒုး, မ့ၢ်ဘၣ်သးစဲးဒုးဒၣ်ဒီးဝံၤ, လၢပှၤအီၣ်တူၢ်အီၣ်ကျိၤပာ်တၢ်တဒူၣ်န့ၣ် retire လံဘျီဒီး လဲၤဝဲဒၣ်ယဲန့ၣ်န့ၣ်, အဃိသတးန့ၣ် ယအဲၣ်ဒိးတဲဘၣ်သးကမျၢၢ်ထံဖိကီၢ်ဖိခဲခဲအံၤန့ၣ် တၢ်ဒုးတၢ်ယၤလၢသုထံၣ်လၢပှၤဒုးခဲခဲအံၤန့ၣ် ကဲသိးဒီးစီၤကီၢ်သ့ၣ်တၢ်ဒုး, ကဲသိးဒီးလၢဟၢဒးဘီသ့ၣ်တၢ်ဒုး, အဝဲဒၣ်စၢသရၣ်သုးခိၣ်စၢဖိသ့ၣ်တၢ်ဒုး, ကဲသိးဒီးလၢ အဝဲဒၣ်ဝ့မံသ့ၣ်တၢ်, တၢ်ဒုးတဒူၣ်န့ၣ် တၢ်ဒုးလၢပှၤတ့ထီၣ်န့ၣ် အဝဲသ့ၣ်ဟံၣ်လၢယိၤကီၢ်, တမ့ၢ်တၢ်ဒုးလၢအကဒုးန့ၢ်သုတၢ်လီၢ်တၢ်ကျဲ သုကပၢဘၣ်က့ၤသုတၢ်လီၢ်တၢ်ကျဲ သုကက့ၤအိၣ်ဘၣ်က့ၤလၢသုဟံၣ်သုဃီ သုဖိကသူၣ်ထီၣ်ဘၣ်က့ၤကၠိ သုဖိကလဲၤထီၣ်ဘၣ်ကၠိတမ့ၢ်ဘၣ်. နၢ်ဟူဧါ. ခဲခဲအံၤန့ၣ် နသုသုးခိၣ်သုးနၢ်လၢလၢမ့ၢ်သးတဒူၣ်န့ၣ် အဟံၣ်အိၣ်လၢမဲၢ်စီးပူၤလၢာ်လံ, ဘၣ်တၢ်တ့ထီၣ်န့ၢ်အီၤလၢမ့ၢ် ဘၣ်တၢ်တ့ထီၣ်န့ၢ်အီၤလၢလၢ အဝဲဒၣ် ခိၣ်နၢ်လၢဖီၣ် မၤအီၣ်ဝဲဒၣ်မၤဘၣ်ပၠးတၢ်ပၢၢ်ဆၢတဒူၣ်န့ၣ်န့ၣ်, အဃိန့ၣ် စကဲမူကတဲသု တၢ်မ့ၢ်တၢ်တီလၢစကဲမူတဲအံၤန့ၣ် အကိးဝဲဒၣ်ကဆါမဲာ်လီၤ. ဒီးတမံၤဂ့ၤတမံၤဂ့ၤန့ၣ် ပဘၣ်ဒုးသ့ၣ်ညါကမျၢၢ်လီၤ. ကမျၢၢ်တနီၤနီၤခီဒ်န့ၣ် ခီဖျိလၢအဆွေမျိုးအိၣ်လၢ KNU ခိၣ်နၢ်အကျါ, ဒီးကမျၢၢ်တနီၤနီၤခီဒ်န့ၣ် ပှၤတဲနၤ ပှၤတဲ ပှၤမ့ၢ်လဲၤလၢပှၤကျါ မ့ၢ်တဲလီၤနၤဘျီဒီး အဝဲဆိကမိၣ်လၢစကဲမူတဲဟးဂီၤဒၣ်. ယကတဲသု, သုအိၣ်လၢထံချၢကီၢ်ချၢယဲသိးဒီး KNU ခိၣ်နၢ်တဲဒၣ် သုဘၣ်သးစၢ်အိၣ်လၢထံချၢကီၢ်ချၢ အိၣ်ဒီဒူၣ်မ့ၢ်ဟဲက့ၤလီၤမၤသကိးလၢပှၤပတူၢ်လိာ်ကွၢ်ဒီး ပှၤက့ၤလီၤန့ၣ် အဝဲသ့ၣ်တူၢ်လိာ်န့ၣ်မ့ၢ်လံ. ပှၤကညီလၢအယံာ်အဆ့အိၣ်လၢကပၢဆှၢတၢ်လၢကမၤတၢ်လၢ တၢ်ကရၢကရိအပူၤန့ၣ်, မ့ၢ်အဝဲသ့ၣ်ကဟ့ၣ်ဝဲယၤဒူတၢ်လီၢ်တၢ်ကျဲက့ၤ မ့ၢ်အဝဲသ့ၣ်ကဟ့ၣ်ဝဲဒၣ် အဝဲဒၣ်တၢ်လီၢ်တမံၤမံၤက့ၤလၢအဝဲသ့ၣ်ကျါ no way လီၤ. အဘၣ်လဲၣ်န့ၣ် အဝဲသ့ၣ်န့ၣ် အသးကိၢ်တၢ်လၢလၢ ပှၤကညီလၢမၤတၢ်မ့ၢ်တၢ်တီ သူၣ်ဘီၣ်သးစၢ်လၢသူၣ်ဆူၣ်သးဆူၣ်လၢထံကီၢ်သဘျ့န့ၣ် အပျံၤဝဲဒိၣ်ကတၢၢ်လီၤ. အဃိန့ၣ် သူၣ်ဘီၣ်သးစၢ်က့ၤလီၤတနံၣ်နံၣ်အီၤဒီး က့ၤအိၣ်ဖှိၣ်ဖဲလၢ အဝဲဒၣ်ပဒိၣ်လၢထိအိၣ်န့ၣ် ပဒိၣ်လၢထိတဲဝံၤတၢ်တသီခံသီလွံၢ်သီယဲၢ်သီ မ့ၢ်ဝံၤဘျီဒီး ဟဲက့ၤထီၣ်ကဒါလၢကီၢ်ချၢ တဲလၢက့ၤလီၤအိၣ်ဖှိၣ်န့ၣ် ပှၢ်ခိၣ်နၢ်မၤတၢ်ကဲန့ၣ်ကဲန့ၣ် န့ၣ်ခိၣ်နၢ်မၤတၢ်ကဲန့ၣ်ကဲန့ၣ် က့ၤထံၣ်လၢအမဲာ်သၣ်ဘၣ် နၢ်ဟူလၢခိၣ်နၢ်တဲအီၤလီၤ. အဝဲန့ၣ်န့ၣ် အဝဲကဲဒၣ်တၢ်တခါလၢလၢနထံၣ်ဧါ, တၢ်တခါလၢလၢတၢ်လဲၤထီၣ်လဲၤထီတမ့ၢ်ဘၣ်. တၢ်လၢ KNU ခိၣ်နၢ်န့ၣ် အဝဲတအဲၣ်ဒိးလၢပှၤကူၣ်ဘၣ်ကူၣ်သ့အိၣ်လၢအဝဲသ့ၣ်ကျါဘၣ်. အဒီးတအဲၣ်ဒိးစ့ၢ်ကီးလၢပှၤကညီလၢအဲၣ်အပှၤကလုာ်အိၣ်လၢအဝဲသ့ၣ်ကျါဘၣ်. ဒီးတအဲၣ်ဒိးစ့ၢ်ကီးဝဲဒၣ်ပှၤကညီလၢလၢအမၤတၢ်လၢ တၢ်မ့ၢ်တၢ်တီအိၣ်လၢအဝဲသ့ၣ်ကျါဘၣ်. အဃိသတးန့ၣ် နက့ၤဝဲလၢအဝဲသ့ၣ်ကျါန့ၣ် နမ့ၢ်ဘၣ်နတဲထီၣ်ဝဲလၢနကဆၢထၢၣ်လၢကမျၢၢ်အါဒီး အာဏာရှင်အါန့ၣ်, မ့မ့ၢ်လၢနမ့ၢ်ဆၢလၢကမျၢၢ်အါဒီး နၤဒုးတၢ်လီၢ်တၢ်ကျဲနတဆံၣ်နီၤဘၣ်နီတယိၣ်ဘၣ်. အဃိန့ၣ် တၢ်အဝဲန့ၣ်လီၤ. ခဲခဲအံၤပှၤတဲဟၢအံၤ ခဲခဲအံၤန့ၣ် ပကတဲလဲၣ် လၢသုးက့ယဲၢ်လ့ဖိထၣ်ကရူၢ်န့ၣ် လ့ဖိထၣ်ကရူၢ် မီၢ်လီၤကျိသဝီန့ၣ် လ့ဖိထၣ်ကရူၢ်မီၢ်လီၤကျိသဝီန့ၣ် ခဲခဲန့ၣ် အဝဲသ့ၣ်လဲၤထၢဝဲဒၣ် အဝဲဒၣ်သဝီတဖျၢၣ်န့ၣ် ပှၤကညီန့ၣ် ကဘၣ်လဲၤသုးအဂၤ 40, လၢအဂၤ 40 အဖီခိၣ်န့ၣ် ပှၤကညီတနီၤနီၤခီဒ်န့ၣ် လဲၤစံၣ်လီၤလၢဃီတီၢ်ပူၤ, လဲၤစံၣ်လီၤလၢဃီတီၢ်ပူၤလီၤန့ၣ် အဝဲဒၣ်တနီၤနီၤခီဒ်န့ၣ် လဲၤစံၣ်လၢလၢတၢ်ချၢ အဝဲန့ၣ်န့ၣ် ပှၤကညီလၢလၢအစံၣ်သ့ၣ်တဖၣ်န့ၣ်န့ၣ် မ့ၢ်တဟးက့ၤဘၣ်န့ၣ် အဝဲသ့ၣ်ကနီၣ်ဂံၢ်တၢကဒွဲၣ်အူအီၣ်ဝဲဒၣ်အဟံၣ် နီၣ်ဂံၢ်ခံကဃိလီၤဝဲဒၣ် မ့ၢ်ကဃိလီၤဝဲဒၣ်အဟံၣ်အဃီ ကမၤဟးဂီၤအတၢ်ဖိတၢ်လံၤ ကယဲၢ်မ့ၢ်တၢ်အိၣ်တ့ၢ်လၢလၢအဝဲသ့ၣ် အဝဲသ့ၣ်သဝီလၢအမ့ၢ်ဒၣ်စ့ဂ့ၤ ဖီဂ့ၤ ကျီၢ်ဂ့ၤ ပနၢ်ဂ့ၤန့ၣ် အဝဲသ့ၣ်သ့ဝဲတၢ်ခဲလၢာ်လီၤ. အဃိန့ၣ် ပမ့ၢ်ဘၣ်က့ၤကွၢ်က့ၤကဒါန့ၣ် အဝဲသ့ၣ်တဲလၢလၢ မင်းအောင်လှိုင် န့ၣ် စစ်မှုထမ်း မင်းအောင်လှိုင် စစ်မှုထမ်း ဒါ တရားမဝင်ဘူး ပမ့ၢ်ဘၣ်ကွၢ်က့ၤလၢပကီၢ်သူလ့ၤအပူၤနာ်က့မး အ စစ်မှုထမ်း အတရားဝင် ဧါမ့ၢ်ကါ အဝဲဒၣ်ပှၤဖိသၣ်တဂၤ သးနံၣ်တပှဲၤဘၣ်နာ်က့ လဲၤဟံးန့ၢ်ဝဲဒၣ်ဘျီန့ၣ် ဟဲက့ၤဒိးကဲဝဲဒၣ်သုး ကဲသိးပဒိၣ်တီနံတဲလီၤဝဲဒၣ်အိၣ်တခါ KNU တွေပြောတော့ ဗမာစစ်တပ်ကို တိုက်မယ် သူတို့လက်တွဲတဲ့သူတွေ ဗမာက ဗမာစကားပြောတဲ့လူတွေ သက်သက် ဒါကြောင့်မလို့ပေါ့ ဒါကြောင့်မလို့ပေါ့ မပြောချင်ဘူး မပြောချင်လည်း ပြောရမှာပဲနော် ခဏလေးစောင့်နော် အဃိသတးန့ၣ် ပမ့ၢ်ဘၣ်က့ၤကွၢ်ကဒါဒီး အဝဲသ့ၣ်တဒါ မင်းအောင်လှိုင်က စစ်အာဏာရှင် မင်းအောင်လှိုင်က စစ်ကောင်စီ ဘာကောင်စီ ဘာကောင်စီလဲ မသိဘူး အဲ့ဒါ အကြမ်းဖက်လား ဘာဖက်လား ငါတို့ ပြန်ကြည့်မယ်ဆိုရင်ပေါ့နော် ပမ့ၢ်က့ၤကွၢ်ကဒါက့ၤ တၢ်ခဲလၢာ်ခဲဆ့လၢပဝဲဒၣ်ပခိၣ်ပနၢ်မၤလၢကမျၢၢ်ထံဖိကီၢ်ဖိအဖီခိၣ်န့ၣ် ဒ်သိးဒီးလၢ မီၤစိရိၤမၤဝဲဒၣ် မီၤစိရိၤမၤဝဲဒၣ်တၢ်လၢအထံဖိကီၢ်ဖိအဖီခိၣ်လီၤ. သုက့ၤကွၢ်ကဒါဝဲထံထံ, နကွၢ်ပၠးစၢကွၢ်မး, ပှၤဖိပှၤတနီၤနီၤန့ၣ် ထီၣ်ကၠိအတီၤ 10 န့ၣ် ကစံၣ်လီၤကၠိမးန့ၣ် အိၣ်ခိးတချုးဘၣ်, ကဘၣ်လဲၤကဲသုး ကဘၣ်လဲၤကဲသုးလီၤ. လၢထံကီၢ်ဒီးပှၤကလုာ်အဂီၢ် ပှၤကိးဂၤဒဲးမၤသုဘၣ်မၤလီၤ, သုမ့ၢ်တမၤသ့ဘၣ် ဝဲန့ၣ်အိၣ်လၢလံာ်တၢ်သိၣ်တၢ်သီပူၤ ဟဲက့ၤပၠးလီၤလၢအလံာ်အစရီတဒူၣ်န့ၣ် လံာ်ဝဲအံၤန့ၣ် ဟဲလီၤလၢလီၢ်ခၢၣ်သးတဲပၠးဝဲဒၣ်. ဝံၤဘျီဒ်န့ၣ်နီၤ ခဲခဲအံၤန့ၣ် မ့မ့ၢ်လၢ လ့ဖိထၣ်ကရူၢ်အဝဲဒၣ် မီၢ်လီၤကျိသဝီခီဒ်န့ၣ် အဝဲသ့ၣ်လဲၤထဲထီၣ်အကညီဂၤ 40, ပှၤကညီတနီၤန့ၣ် စံၣ်ခီဖျိလၢလဲၤကဲသုးတဘူၣ်ဘၣ် အသ့ၣ်ညါတၢ်အိၣ်သး. အဃိန့ၣ်ဒီးခဲခဲအံၤန့ၣ် အဝဲသ့ၣ်တဲဒၣ်လၢကီၢ်ဆ့ဒၣ်လၢမုၢ်နံၤမုၢ်သီ သုမ့ၢ်ဟးက့ၤထီၣ်ဒီးဟးက့ၤထီၣ် သုမ့ၢ်တဟးက့ၤထီၣ်ဘၣ်ခီဒ်န့ၣ် ကဃိလီၤပှၤဟံၣ် ကဒွဲၣ်အူပှၤဟံၣ် ကယဲၢ်မ့ၢ်ပှၤကျီၢ် အဝဲဒၣ်ကသ့ဝဲဒၣ် ပှၤတၢ်လီၢ်တၢ်ကျဲကသ့ဝဲဒၣ်ခဲလၢာ်ခဲဆ့. တၢ်န့ၣ်န့ၣ် မ့ၢ်အီၤလဲၤတၢ်မၤမ့ၢ် အဝဲဒၣ် ပှၤပဝဲပှၤကညီဒီကလုာ်စၢဖှိၣ်ကရၢအတၢ်ဖံးတၢ်မၤလဲၣ်. တၢ်န့ၣ်ပှၤကိးဒၣ်မ့ၢ်အီၤလဲၤတၢ်မၤမ့ၢ်ယါ, ခီဖျိလၢမ့ၢ်အီၤလဲၤတၢ်မၤအဖီခိၣ်အဃိသတးန့ၣ် ဘၣ်မနုၤအဃိသတးလၢပဝဲဒၣ်ပှၤကညီ Thank you. အဝဲဒၣ် ပဝဲဒၣ်ပှၤကညီ အဝဲဒၣ် ပကတဲလဲၣ် ခိၣ်နၢ်သ့ၣ်တဖၣ်ဘၣ်မနုၤအဃိသတးလၢ why they have to copy, you know? ဘၣ်မနုၤအဃိသတးလၢအဝဲသ့ၣ်ဘၣ်လဲၤ copy ဝဲဒၣ်ဒီး မၤဝဲဒၣ်မီၤစိရိၤသ့ၣ်တဖၣ်တၢ်ဖံးတၢ်မၤလဲၣ်. မီၤစိရိၤပမ့ၢ်သးဟ့န့ၣ် တၢ်လၢမီၤစိရိၤအသနူန့ၣ် ပတကြၢး copy နီတခါခါဘၣ်. ခဲခဲန့ၣ် မ့မ့ၢ်ဘၣ်က့ၤကွၢ်ဝဲဒၣ်န့ၣ် ပဝဲဒၣ်ခိၣ်နၢ်သ့ၣ်တဖၣ်န့ၣ် အ copy ကနဲမီၤစိရိၤ အဝဲဒၣ်အတၢ်ဖံးတၢ်မၤလီၤ. ဒီးတကးဒံးဘၣ်လၢထံရူၢ်ကီၢ်သဲးလၢအဝဲသ့ၣ်ဂဲၤဝဲဒၣ်မုၢ်မဆါတနံၤညါလၢ every day they talking about federation န့ၣ် အဝဲဒၣ် every day they talking about federation န့ၣ် နက့ၤဆိကမိၣ်ပၠးစးဝဲဒၣ် တၢ်လၢအဝဲဒၣ်ကီၢ်ဆၢဖှိၣ်န့ၣ် ဘၣ်တၢ်တဲဝဲဒၣ်အနံၣ် 70 ဘျဲၣ်လံ အကဲထီၣ်တဘျီဘျီဧါ, တကဲထီၣ်ဘၣ်. ဘၣ်မနုၤအဃိသတးလၢ you don't want to try the new way? No, they don't, because they sync with the အဝဲဒၣ် Burmese politician တံၢ်. အဃိန့ၣ် တၢ်သ့ၣ်တဖၣ်န့ၣ်န့ၣ် အဝဲဒၣ် ပမ့ၢ်ဘၣ်တဲန့ၣ် they are already drawn. အဝဲသ့ၣ်န့ၣ် လီၤအုးလံ, အဝဲသ့ၣ်န့ၣ် လီၤထွံလံ, တသ့ၣ်ညါလီၤအသးဒံးဘၣ်န့ၣ်. အဃိန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤ ပဝဲဒၣ်ပ KNU ခိၣ်နၢ်မုၢ်မဆါတနံၤညါလၢအတဲလၢဆၢလၢထံကီၢ်ဒီးအပှၤကလုာ် အထဲလၢကမျၢၢ်အဂီၢ်, မ့ၢ်ကမျၢၢ်တၢ်ဘၣ်သးဒီးအဝဲသ့ၣ်မၤဝဲဒၣ်န့ၣ် အဘၣ်လိာ်သးက့ၤဧါ, မ့ၢ်အသံကွၢ်ကမျၢၢ်က့ၤ တၢ်လၢအဝဲသ့ၣ်မၤဝဲဒၣ်အံၤန့ၣ်. အဃိသတးန့ၣ် တၢ်ဝဲန့ၣ်န့ၣ် that is the question. အဝဲဒၣ်ပမ့ၢ် ဝဲန့ၣ်တၢ်သံကွၢ်လၢကမျၢၢ်သ့ၣ်တဖၣ်န့ၣ် ကြၢးသံကွၢ်ဒီးပှၤကညီလၢမၤဝဲဒၣ်ဘၣ်ဃးဒီးလၢ အဝဲဒၣ်ထံလီၢ်ကီၢ်ပူၤတၢ်အိၣ်သးလၢတဲလၢကမၤန့ၢ်က့ၤအပှၤကလုာ်တၢ်သဘျ့သ့ၣ်တဖၣ်န့ၣ် ကဘၣ်ဆ့ၣ်နီၤဒီးသံကွၢ်ဝဲဒၣ် okay ခိၣ်နၢ်သ့ၣ်တဖၣ်န့ၣ် အဝဲတဲလၢအမၤန့ၣ် ပသံကွၢ်ပကမျၢၢ်တၢ်ဘၣ်သးဝံၤလံဧါ. ခဲခဲအံၤန့ၣ် ပမ့ၢ်ဘၣ်တဲန့ၣ် ပှၤကညီလၢအတူၢ်ဘၣ်တၢ်န့ၣ် တမ့ၢ်ခိၣ်နၢ်ဘၣ်. ပှၤကညီလၢအတူၢ်ဘၣ်တၢ်န့ၣ်န့ၣ် ကမျၢၢ်, ကမျၢၢ်န့ၣ် အတူၢ်ဘၣ်တၢ်လၢမီၤစိရိၤအိၣ်န့ၣ် အသးဟ့မီၤစိရိၤလီၤ. လၢနကက့ၤမၤသကိးတၢ်ကဒါလၢမီၤစိရိၤလၢ federal လၢကီၢ်ဆၢဖှိၣ်န့ၣ် နဒုးတၢ်လၢတၢ်ဂ့ၢ်မတၤဒ်အဃိသတးလဲၣ်. က့ၤကွၢ်ထံကဒါစါ, ထံကီၢ်ကိးဘ့ၣ်ဒဲး federal ကီၢ်န့ၣ် အတဒုးလိာ်သးနီတဂၤဘၣ်. ထံကီၢ်န့ၣ် အဝဲဒၣ်အတဒ်သိးလိာ်သးနီတဂၤ, အထံကီၢ်လၢ တဲလၢအဝဲ federal န့ၣ် အဝဲထံကီၢ်လၢအိၣ်ဒီး federal န့ၣ်မး, ဖဲလၢအခီၣ်ထံးတသီခါ အဝဲသ့ၣ်မၤဝဲဒၣ်တၢ်ပတဲဒိ အခီၣ်ထံးတသီခါ civil war ကအိၣ်ဒုးကအိၣ်လီၤ ကဲသိးဒီးကီၢ်အမဲရကၤန့ၣ် အဝဲဒၣ် တုၤလၢကဲထီၣ် federal ဘျီန့ၣ် ပှၤကဲသကိးတၢ်ဘျီန့ၣ် ပှၤကဲထီၣ် federal သ့လီၤ. ဝဲအံၤဝဲဒၣ်ပဝဲဒၣ်ပကီၢ်သူလ့ၤဒီး တဲလၢကလဲၤလၢ federal ဒီးခးတပှၢ်တၢ် ခးမတၤဒ်လဲၣ်. ပမ့ၢ်ကလဲၤ federal န့ၣ် ပသးသမူတဖျၢၣ်တဘၣ်လိၣ်လီၤမၢ်ဘၣ်. ဝဲအံၤသးသမူလီၤမၢ်ကိးနံၤဒဲး စုတိာ်မဲာ်ဘျီၣ်ခီၣ်ကၢ်ကိးနံၤဒဲး အမၤက့ၢ်အဝဲဒၣ် နိုင်ငံရေး မတၤဒ်တရေးအံၤလဲၣ်. နိုင်ငံရေး တရေးဝဲအံၤန့ၣ် နိုင်ငံရေး လၢမၢ်စူၣ်ကံၤရေး, နိုင်ငံရေး ရေးန့ၣ် ဗမာရေး, ကရင်ရေး, တိုင်းရင်းသားရေး မဟုတ်ဘူး, ဗမာရေး. နမ့ၢ်က့ၤဆိကမိၣ်ကဒါက့ၤကွၢ်ကဒါထံထံနီၤ ဒီပုၢ်ဝဲၢ်သ့ၣ် ဗမာရေးပဲ, မင်းအောင်လှိုင်ကို တိုက်တယ်, ဒါပေမဲ့ ဗမာရေးကို လိုက်လုပ်ပေးနေတယ်, ပြီးတော့ ပြည်သူတွေ ဒုက္ခရောက်နေတယ်, BGF ဆို လုံးဝ အထင်မကြီး, BGF နဲ့ အထင်မကြီးလဲ ငါ စောင့်ကြည့် မစပ်ဘူး, ငါ ကယားတော့ ကရင်ဆိုရင် ငါ အကုန်လုံး ထင်ကြီးတယ်နော်, ကရင်ဆိုရင် ငါ အကုန်လုံး ထင်ကြီးတယ်, ဗမာနဲ့ အလုပ်လုပ်, ဗမာနဲ့ အလုပ်လုပ်တာ, စစ်မှန်တဲ့ ဒီမိုကရေစီ ဘာဒီမိုကရေစီလဲ, အခုက ပြည်သူတွေကို ဒုက္ခရောက်နေတော့ပဲ သူတို့ လုပ်နေတယ်, လုပ်နေကြတယ် ဟုတ်, စစ်ဒီမှာဖွင့် ဟိုမှာဖွင့်ပြီး ပြည်သူတွေက ဒုက္ခရောက်ပြီးတော့ သူတို့ ဘာမှ မလုပ်ပေးဘူး ဟုတ်, ဒါပဲပဲလေ, နော်, BGF နဲ့တော့ အထင်မကြီးဘူးဆိုရင်လည်း ငါ စောင့်ကြည့် မစပ်ဘူး, နော်, ဘယ်သူ့အဖွဲ့အစည်းမှာလည်း နေတာလည်း မဟုတ်ဘူး, ဒါပေမဲ့ ကိုယ့်ကရင်လူမျိုးကို ကာကွယ်ပေးရမှာပဲ, ကိုယ့်ကရင်ဆိုရင် ကိုယ့်ကရင်ပဲနော်, ကိုယ့်ကရင်က ဗမာတွေ လာလိမ်လို့နော်, ဗမာတွေ လာလိမ်လို့ ငါတို့ အလိမ်ခံရတာ, ဒါတွေက ငါတို့ သိဖို့လိုတယ်, အော် ဒီအဖွဲ့အစည်းက ဒါတွေ လုပ်နေတယ်, ဒီအကြမ်းဖက်တွေ လုပ်နေတယ်ဆိုပြီးတော့ လိုက်ပြီးတော့ နေစရာမလိုဘူး. ဒီလိုကိစ္စမျိုး ဖြစ်လာတာ ဘာကိစ္စဟာ, အရင်က ဘယ်လိုဖြစ်လာလဲဆိုတာ ငါတို့ ပြန်စုံစမ်းပြီးတော့ ငါတို့ သိခဲ့ရတာက ငါတို့ ကရင်တွေပဲ ခံရတာနော်, ငါတို့ ကရင်တွေပဲ ခံရတာ, သိလား. အမှန်တကယ်ဆိုရင် ဒီလုပ်ရပ်တွေအကုန်လုံးက BGF BGF နဲ့ပဲ ဒါပေမဲ့ နာမည်ခံတာ BGF ပဲ စားတဲ့လူကတော့ BGF တစုမဟုတ်ဘူးဆိုတာ နင်တို့သိဖို့လိုတယ်နော်။ KNU အဖိုးကြီးတွေကို နင်တို့သိပ်ပြီးတော့ အထင်မကြီးနဲ့ သိလား။ လိုက်ပြီးတော့ စုံစမ်းလိုက်ဦး။ ဦးနှောက်ရှိရင် အတွေးအခေါ်ရှိလိုက်စမ်း။ အဃိသတးန့ၣ် ထီၣ်ဘိဖဲလၢ ကဲသိးလၢပယီၤမုၢ်အိၣ်တဂၤ ဖဲလၢအဝဲတဲလၢကလီၤဝါကျါ this message မၤဒ်သိးလၢတဲကလီၤဝါဘၣ်လိၤလိၤ မတၤဒုလိၤလိၤ ကလီၤဝါဒီးအကတၢၢ်လၢ HR ဒီးမၤသီၣ်လၢ S ဒုကမၣ်လံ။ အဃိသတးန့ၣ် တမံၤတမံၤဂ့ၤခီဒ်န့ၣ်နီၤ ဘၣ်သးဟဲတဲလိာ်သးလၢအဝဲ အဝဲသ့ၣ်ဟဲမၤတော်လှန်ရေးန့ၣ် တဲယဲဒၣ်ကလီၤ ငါတို့ချစ်တယ် ချစ်တဲ့စကားကို လာမပြောနဲ့နော်။ ချစ်တဲ့စကားတွေက ရိုးသွားပြီ ငါတို့အတွက်။ အဝဲဒၣ်ကဲသိးဒီး အယိလၢလံ ပယီၤဒ်ဟဲအိၣ်လၢနကျါဒ်ကဘၣ်တဲလၢအဆံၣ်နၤ အမ့ၢ်တဲလၢအဆံၣ်နၤဘၣ်ဒုး အဝဲဒၣ်ဟု နတအိၣ်ဖဲန့ၣ်ဒီး အဃိနဘၣ်ဆံၣ်နၤလီၤ။ တမံၤတမံၤဂ့ၤန့ၣ် ပယီၤမ့ၢ်တဲလၢအဲၣ်တဲယဲဒၣ် okay ပယီၤမ့ၢ်တဲလၢအဝဲအဲၣ်ကလုာ်ဒူၣ်ဖိ ထားလိုက်ပါတော့ ဘၣ်မနုၤအဃိသတးလၢအမ့ၢ်အဲၣ်ကလုာ်ဒူၣ်ဖိန့ၣ် အတက့ၤတဲသကိးတၢ်လၢအပဒိၣ်ပပှၢ်မ့ၢ်အီၤလဲဒီး မၤမုာ်ထီၣ်န့ၢ်က့ၤ အဝဲဒၣ်ကလုာ်ဒူၣ်ဖိသ့ၣ်တဖၣ် အတၢ်လီၢ်တၢ် အတၢ်အိၣ်တၢ်ဆိး ဒီးဟ့ၣ်လီၤက့ၤဝဲဒၣ် ပမၤတကၢ်က့ၤတကၢ် ဘာဖြစ်လို့သူတို့မလုပ်နိုင်ရတာလဲ။ အဝဲန့ၣ်အဖြေရှင်းရှင်းပဲ အဝဲသ့ၣ်ကစၢ်နာ်က့အချင်းချင်းအ့ၣ်လိာ်သး လူၢ်အာဏာ အဃိသတးန့ၣ် ဟဲမၤတ့ၢ်တၢ်ဝဲဒၣ် တၢ်ယဲဒၣ်ခီလီၤ။ ဘာကိုကာကွယ်ရမှာလဲ ကရင်လူမျိုးက ကရင် ရေးလူမျိုးကို ကြောက်နေရတာ တချို့ကတော့ ကြောက်နေရတယ် တချို့ကတော့ မကြောက်နေရဘူး ဒါပေမဲ့ တခြားလူမျိုးကို သွားပြီးတော့ ကာကွယ်ဖို့အတွက် ကိုယ့်လူမျိုးကို ကိုယ်အရင်ကာကွယ်ရမှာပေါ့။ သူများပြောမယ် ဒီစကဲမူက ဘာလဲ သွေးခွဲစကားပြောနေတယ် လူမျိုးစွဲနေ လူမျိုးမစွဲပါဘူး ရှင်းရှင်း ရိုးရိုးလေးပဲတွေးနော် ငါတို့ကရင်သမိုင်းတွေက ရိုးရိုးလေးပဲတွေး စကဲမူပြောနေတဲ့ စကားတွေအကုန်လုံးက ဘာဖြစ်လို့ ဒီလိုမျိုးပြောရတာလဲဆိုတာ သူတို့သိဖို့လိုတယ်နော် နမ့ၢ်က့ၤကွၢ်ကဒါန့ၣ် ပယီၤတဲနၤလၢဝဲအဲၣ်နၤ ဝဲအဲၣ်နၤ ဖဲလၢဝဲဟဲထီၣ်အိၣ်လၢနကလး တၢ်ယဲဒၣ်ဒီးအကုန်လုံး ငါတို့ချစ်တယ် ငါတို့မခွဲခြားဘူး ဘာဖြစ်လို့ နင်တို့က ဒီလိုမျိုးဖြစ်တာလဲ ခံစား အမြင်မှမတူတာ အမြင်မတူကြတော့လည်း လိုချင် လိုချင် သူတို့က federal လိုချင်တယ် ကိုယ်က independent လိုချင်တယ်ဆိုတော့ အမြင်မတူဘူးလေ အမြင်မတူတော့လည်း ဒီလိုမျိုးပဲလေနော် အဃိသတးန့ၣ် ပမ့ၢ်ဘၣ်က့ၤကွၢ်ဒၣ်က့ၤ ပယီၤတဲလၢအဲၣ်ပှၤန့ၣ် တမ့ၢ်အဲၣ်ပှၤဘၣ် အမ့ၢ်အဲၣ်ပှၤန့ၣ် အဝဲသ့ၣ် လူၢ်အဝဲသ့ၣ်အချင်းချင်းတအ့ၣ်လိာ်သးဒံးဘၣ် အာဏာတလူၢ်လိာ်သးဒံးဘၣ်အဆၢကတီၢ်န့ၣ် အဝဲသ့ၣ်ကဘၣ်ညံးလိာ်သး လၢဘၣ်ဃးဒီးလၢ ပကဘၣ်ဟ့ၣ်တဲယဲဒၣ်တၢ်ခွဲးတၢ်ယာ်မနုၤလဲၣ် ပကဘၣ်မၤန့ၢ်တဲယဲဒၣ်မတၤဒ်လဲၣ် လၢအဝဲသ့ၣ်မ့ၢ်တအ့ၣ်လိာ် မ့ၢ်အ့ၣ်လိာ်သးမး တဲယဲဒၣ်န့ၣ် အဝဲသ့ၣ်ဆံၣ်ပျးပြီ မ့မ့ၢ်လၢအဝဲသ့ၣ်မ့ၢ်တအ့ၣ်လိာ်သးဘၣ်ခီန့ၣ် တဲယဲဒၣ်ပျ့ပျးပြီဒံးဧါ အဃိသတးန့ၣ် ယတဲသုပှၤကညီဖိ သုတဘၣ်လိၣ်အီပီတဂ့ၤ တၢ်လၢပယီၤန့ၣ် အတဲနၤလၢအထးခိၣ်လၢအဲၣ်နၤလီၤ အသးပူၤတပၣ်ဘၣ် ပမ့ၢ်ဘၣ်တဲန့ၣ် အဝဲဒၣ်ကရင်ရေးလား ဗမာရေးလား ဘာရေးလဲ သူတို့လုပ်နေတာ ဗမာရေးပဲ အဃိသတးန့ၣ် ကဲသိးဒီး KNU ခိၣ်နၢ်အကြီးစားတွေန့ၣ် အဝဲဒၣ် အမ့ၢ်မၤထီၣ်မတၤဒ်လဲၣ်န့ၣ် တဲထီၣ်တၢ်န့ၣ် ဗမာရေးအတွက်ပဲ ကရင်ရေးမပါဘူး ဒ်ဧါ ဖျါပျီပျီရှဲရှဲလီၤ ခီဖျိလၢအဝဲသ့ၣ်မၤသကိးတၢ်လၢပယီၤအဃိသတးန့ၣ် အဝဲထံဖိကီၢ်ဖိဒုက္ခရောက်တဲ့ထဲအံၤ မၤသကိးလၢပယီၤန့ၣ် တတဲလၢပယီၤမီၤစိရိၤတဒူၣ်န့ၣ်ဘၣ်, ပယီၤ PDF တဒူၣ်န့ၣ်လီၤ. အဃိန့ၣ် ကဲသိးဒီး အဝဲဒၣ်အဝဲသ့ၣ်ကဲသိး KNU တဲလၢ NUG နဲ့ပဲ လက်တွဲရမယ် ဟုတ်တယ် ဘာမှမဖြစ်ဘူး လက်တွဲပါ လွတ်မြောက်မယ်ဆိုရင် လက်တွဲပါ ဘာမှမဖြစ်ဘူး ဒါပေမဲ့ အတဲလၢအကလဲၤလက်တွဲလၢပဒိၣ်တဖုန့ၣ် NUG ပဒိၣ်တဖုန့ၣ် KNU အတၢ်အိၣ်မူ အကလဲၤလက်တွဲလၢပဒိၣ်တဖုန့ၣ် ဘၣ်ဆၣ်သနာ်က့ အပဒိၣ်တဖုလၢအ constitution အိၣ်ပာ်လၢ NLD အစိၤန့ၣ် က့ၤဆီတလဲအသးလၢ NUG လံန့ၣ် ဘၣ်မနုၤအဃိသးလၢအတဆီတလဲအ constitution ဘၣ်လဲၣ်. ဘၣ်မနုၤအဃိသးလၢ အတဲလၢထီၣ်ပဒိၣ်လၢအသီတဖုလံ စစ်မှန်တဲ့ democracy ပဒိၣ်မ့ၢ်ဧါ, တိုင်းရင်းသားခဲလၢာ်ကဟ့ၣ်ဝဲဒၣ် တန်းတူခွင့်ရေးမ့ၢ်ဧါ, ဘၣ်မနုၤအဃိသးလၢ အတဆီတလဲဝဲဒၣ်အ constitution ဘၣ်လဲၣ်. တၢ်ခဲလၢာ်ခဲဆ့န့ၣ်နီၤ ပယီၤကပျးသုလၢလံာ်, ပယီၤကအိးထီၣ်လၢသုလၢလံာ်, ဘျီတုၤလဲၣ်မုၢ်တနံၤ ပပှၤကညီဖိဒုးဒၣ်မ့ၢ်ဝံၤမ့ၢ်အီၤလဲၣ်မ့ၢ်တအိၣ်လၢၤဘၣ်နာ်က့န့ၣ် ပ NUG မ့ၢ်ထုးထီၣ်အ constitution လၢအပူၤ လၢအတၢ်အိၣ်ပာ်ခဲခဲအံၤလီၤလၢ လူမျိုးအဝဲဒၣ် တိုင်းရင်းသားန့ၣ် တိုင်းရင်းသားလီၤ တမ့ၢ်လၢဝဲဒၣ်ဘၣ်န့ၣ် နသုကဘၣ်အိၣ်လီၤ သုကဘၣ်က့ၤစးထီၣ်ဒီးတၢ်ပၢၢ်ဆၢလၢအခီၣ်ထံးဒီးသုကဒုးဒီးတၢ်တဘျီကဒီးလီၤ. အဃိန့ၣ်တၢ်ဝဲန့ၣ်လီၤ ယအဲၣ်ဒိးတဲသုန့ၣ် ဆိကမိၣ်တၢ် အဓိက ငါတို့ကရင်ညီညွတ်ဖို့ ငါတို့ကရင်ညီညွတ်ဖို့ဆိုတာလေ ပြောလိုက်ဦးမယ် မညီညွတ်ချင်တဲ့လူကတော့ ဘယ်သူလဲသိလား KNU ခေါင်းဆောင်တွေ KNU ခေါင်းဆောင်တွေကလေ BGF တို့ DKBA တို့ KTLA တို့ ပြီးတော့ ဗိုလ်ဘိတို့ စစ်မှန် ဟ ဘာလဲ လမ်း ဟ မင်းအောင်လှိုင်နဲ့ အလုပ်မလုပ် မင်းအောင်လှိုင်နဲ့ အလုပ်ထဲမှာ ထွက်သွားမှာဆိုတော့ သူတို့ အရမ်းစိုးရိမ်တယ်။ ဘာဖြစ်လို့လဲဆိုတော့ ဒ်ညါ အတလီၤ KNU ခိၣ်နၢ်တလီၤကီတၢ်သဘျ့ဒီး အအံၤသုဆိကမိၣ်န့ၣ်ကဲလီၤ ပတဲဒိ ဗိုလ်ဘိ ပှၤတဲလၢမၤသကိးလၢပယီၤ BGF DKBA နီၤ အယိထွဲ PC အယိထွဲအသးလၢမင်းအောင်လှိုင်အဖီလာ်ခဲလၢာ်ခဲဆ့ အကက့ၤမၤအပှၤကလုာ်တၢ်သဘျ့ နသုဆိကမိၣ်န့ၣ် KNU ကတူၢ်လိာ်ဧါ နီတခီ အဝဲသ့ၣ်တဲလၢအထးခိၣ်လီၤ. အအံၤခီဖျိလၢအဝဲဒၣ်ပကတဲလဲၣ် ခီဖျိလၢ BGF DKBA တကပၤန့ၣ် အမံၤဖျါလၢမၤသကိးလၢပယီၤအဃိန့ၣ် လၢအဝဲသ့ၣ်အဂီၢ်န့ၣ် သးဒီဒူၣ် အဘၣ်လဲၣ် ဒုးဒၣ်ပှၤကဟါတနံၤတနံၤဒုးဒၣ် မ့ၢ်တနၢၤဘၣ်တခါခါန့ၣ် တဲလၢ DKBA ဆၢလံ BGF ဆၢလံ PC ဆၢလံဒ်ဧါ. အဃိန့ၣ် အဝဲသ့ၣ်ဒိးန့ၢ်ဘၣ်တၢ်အခွင့်အရေးဖဲန့ၣ်ဒီဒူၣ်မး ခဲခဲန့ၣ် အဝဲသ့ၣ်ပျံၤဝဲဒိၣ်ကတၢၢ်လီၤလၢ BGF သ့ၣ် DKBA သ့ၣ် PC သ့ၣ် ကယိထွဲထီၣ်အသးလၢမင်းအောင်လှိုင်အအိၣ်န့ၣ် ပျံၤဝဲဒိၣ်ကတၢၢ်လီၤ. လၢအဝဲသ့ၣ်ထးခိၣ်အီၤဒ်န့ၣ် ပပှၤကလုာ်န့ၣ် ဘၣ်သးအိၣ်တၢ်ဃူတၢ်ဖိး, ပပှၤကလုာ်န့ၣ် ဘၣ်သးအိၣ်တၢ်ဃူတၢ်ဖိး, အတမ့ၢ်ဘၣ်. အဝဲဒၣ်အရေးကြီးဆုံး အဓိက အရေးကြီးဆုံး လူက KNU ပဲ, BGF မဟုတ်ဘူး, PC လည်းမဟုတ်ဘူး, DKBA လည်းမဟုတ်ဘူး။ ဘာဖြစ်လို့လဲဆိုတော့ DKBA, PC, BGF တွေက KNU အကြောင်း အကုန်လုံးသိတယ်လေ။ အကုန်လုံးသိတော့လည်း သူတို့ဆီမှာ သူများပြန်လာကြတော့ သူများငဲ့မှာလေ။ သူတို့ရဲ့စစ်သားတွေ အခုတောင်မှ ကျည်ဆံမရှိတဲ့အပြင် ဆန်တောင်မှမရှိဘူး။ ဘယ်လို သူများပြန်လာပြီးတော့ ထမင်းငဲ့မှာပေါ့။ ဒါပဲလေ။ အဃိန့ၣ် နမ့ၢ်ကဆိကမိၣ်ကဒါက့ၤထံထံန့ၣ် ခဲခဲအံၤန့ၣ် KNU အထံရူၢ်ကီၢ်သဲးန့ၣ် အ draw လံ. အလီၤထွံလၢဃိၣ်လိာ်ကျိပူၤတက့ၢ် လၢအဝဲဒၣ်သူမွဲကျိပူၤတက့ၢ် ပရဲၣ်လိာ်ကျိပူၤတက့ၢ် အလီၤမၢ်လၢာ်လံ. ဘၣ်ဆၣ်သနာ်က့ အဖျါဒံးလၢ အဝဲဒၣ်လဲၣ် အဒုးကလးဖျါဒံးလၢအံၤတစဲးလၢန့ၣ်တစဲးန့ၣ် ခီဖျိလၢမနုၤလီၤ. ပယီၤတန့ၢ်ဒံးဝဲဒၣ်ပဒိၣ် ပယီၤတန့ၢ်ဒံးတၢ်သဘျ့လီၤတံၢ်လီၤဆဲးဒံးဒီး အံၤနမၢဝဲ မ့ၢ်အီၤလဲၣ် တဲလၢယတလီၢ်ကီတၢ်ဟၢတၢ်စိတၢ်ကမီၤလၢၤဘၣ် မ့ၢ် NUG ကထီၣ်က့ၤ NUG က့ၤထီၣ် NUG ကအိၣ်မူယဲသိးဒီးလၢမ့ၢ်အီၤလဲၣ်လီၤ. ဖဲဖဲန့ၣ် အဆၢကတီၢ် KNU ဟးဒီးသန့ၤသးလၢၤဘၣ် ညီမ့ၢ်တန့ၢ်နီတဂၤလၢၤဘၣ်ဘျီဒ်န့ၣ် ပှၤကညီဖိန့ၣ် အတၢ်ကရၢကရိလၢအဒိၣ်မးတအိၣ်လၢၤဘၣ်. နသ့ၣ်ညါ KNU ခိၣ်နၢ်ခဲခဲအံၤန့ၣ် NUG ဟဲမၤသကိးလီၤန့ၣ် လၢကမၤမနုၤလဲၣ်. KNU ခေါင်းဆောင်တွေက ဖြုတ်ချ ဘယ်လိုဖြုတ်ချမလဲ။ သူတို့တွေက ဖြုတ်ချ သူများဖြုတ်ချလို့ မရဘူးလေ။ ပြည်သူလည်း အာဏာမှမရှိတာ။ ပြည်သူအာဏာရှိတယ်ဆိုရင်တော့ သူတို့ဖြုတ်ချတာကြာပြီပေါ့။ အဃိသတးန့ၣ် အဝဲသ့ၣ်တမၤလၢကယံာ်အရေးဘၣ်, အမၤလၢဗမာအရေးန့ၣ် ပှၤကညီလၢဘၣ်သးကဲဘၣ်သးဗမာတဒူၣ်န့ၣ်ဒီး အလဲၤဝဲဒၣ်အရေးန့ၣ် ပဝဲဒၣ်ပတဘၣ်သးကဲဘၣ်, ပတဘၣ်သးကဲဘၣ်အဃိသတးန့ၣ် ပထီဒါ, ပထီဒါဒီးပှၤတဲလၢပဟးတဲကြီတၢ်, ပှၤတဲလၢဟးတဲဟးဂီၤတၢ်, ဝဲဒၣ်ဘၣ်တဲဟးဂီၤတၢ်အလီၢ်တအိၣ် အဃိန့ၣ် နမ့ၢ်ဘၣ်က့ၤကွၢ်ကဒါ ခဲခဲအဝဲသ့ၣ်မၤတၢ်မတၤဒ်ယ့ မတၤဒ်ယ့တဒူၣ်အံၤ အဘျုးအဖှိၣ်တအိၣ်ဘၣ် ယတဲသု. အအံၤ NUG နာ်က့န့ၣ် နဆိကမိၣ်န့ၣ်ကဲလီၤ. အတၢ်လီၢ်တၢ်ကျဲလၢဒုးလၢဟၢ ရှမ်းပြည်နယ် လၢဝၤကီၢ်လၢဟၢ အဝဲဒၣ်ကလဲၤလၢ မါတလ့ဒဲတဒူၣ်န့ၣ် ပှၤက့ၤန့ၢ်ကဒါဒီဒူၣ် ပယီၤက့ၤန့ၢ်ကဒါ အဃိန့ၣ် တၢ်ဒုးဝဲန့ၣ် တၢ်ဒုးလၢ နဒုးဘျီနက့ၤဟ့ၣ်လီၤကဒါလီၤ. တမ့ၢ်ဒုးလၢနန့ၢ်ဘျီဒီး နန့ၢ်ကဒါနတၢ်သဘျ့ဝဲဒၣ်တမ့ၢ်ဘၣ်. သုသ့ၣ်ညါ အအံၤကယဲၢ်မ့ၢ်လၢအံၤ ပှၤခူၣ်ထူခူၣ်လွဲလၢသုထံလီၢ်ကီၢ်ပူၤမ့ၢ်လၢာ်, ပှၤခူၣ်လၢာ်ခူၣ်လ့လၢသုထံလီၢ်ကီၢ်ပူၤမ့ၢ်လၢာ်, သုထံလီၢ်ကီၢ်ပူၤဒီးကၠိတဖျၢၣ်လၢအဂ့ၤတအိၣ်လၢ ဖဲဖဲန့ၣ်အဆၢကတီၢ်ဘျီဒုန့ၣ် တၢ်ခွဲးတၢ်ယာ်လၢ KNU ခိၣ်နၢ်ကအးလီၤသုလၢပယီၤစုပူၤဖရုလီၤ. အဃိန့ၣ် PDF နာ်က့န့ၣ် ကွၢ်ဝဲဟဲအိၣ်လၢကရင်ပြည်နယ်ဂ့ၤ, ဟဲအိၣ်လၢချင်းပြည်နယ်ဂ့ၤ, လၢရခိုင်ပြည်နယ်ဂ့ၤ, ဟဲအိၣ်ပှၤတၢ်လီၢ်, ဟဲအိၣ်ပှၤတၢ်လီၢ်တၢ်ကျဲနာ်က့ နဆိကမိၣ်န့ၣ်ကဲလီၤ. မ့ၢ်လဲၤဒုးစၢၤဘၣ်ပှၤညီတၢ်လီၢ်တတီၤတတီၤတီၤန့ၣ် ပှၤတၢ်လီၢ်တတီၤန့ၣ် မ့ၢ်က့ၤလီၤကဒါလၢပယီၤစုပူၤန့ၣ် ဆ့ၣ်နီၤတဲဆါညါပှၤကညီန့ၣ် န့ၣ်အီၤဒုးတမ့ၢ်လၢအမ့ၢ်ဟဲအိးထီၣ်န့ၢ်ပှၤညီတၢ်ဒုးတၢ်ယၤဘၣ်. အဃိန့ၣ် NUG တွေက ငါတို့ရဲ့တိုင်းရင်းသားတွေကို ချစ်တယ်ဆိုရင် မင်းအောင်လှိုင်နဲ့ စကားပြန်ပြောပြီးတော့ ဒုက္ခသည်စခန်း မရှိအောင် လုပ်ပေးလေ။ ပြီးတော့ ငါတို့ရဲ့ ကရင်လူမျိုး ငါတို့ရဲ့ တိုင်းရင်းသားတွေ အကုန်လုံးက ဘာလဲ international passport လုပ်ပေးလေ။ အခုက ဘာ international passport မရှိ ဗမာပြည် passport မရှိ အစိုးရတင်ပြီးတော့ ဘာမှ ပြည်သူအတွက် လုပ်ပေးတာ မရှိဘူးဆိုတော့ ပြည်သူကို ချစ်တယ်လို့ ဘာလဲ ဟိုတိုင်းရင်းသားတွေ တန်းတူခွင့်ရေးပေးမယ်လို့ နင်တို့ ထင်နေလို့လား။ ဖြစ်လာနိုင်မလား။ အဃိန့ၣ် သုခိၣ်နူာ်မ့ၢ်အိၣ်န့ၣ် သုကဘၣ်ဆိကမိၣ်ပှၤကညီဖိ, နဟူ သုကဘၣ်ဆိကမိၣ် အအံၤ သုတဲလၢ NUG န့ၣ် အကကဲပဒိၣ်လၢပဝဲဒၣ်မတၤဒုကျါ, NUG အဝဲဟ့ၣ်လီၤကနဲလၢ အကစၢ်အပှၤသ့ၣ်တဖၣ်န့ၣ် အ passport မတၤဒုပီၤလီၤ. ပပှၤကညီဖိလၢဒုက္ခသည်ပူၤ ပှၤကညီဖိလၢထံဆၢကီၢ်ဆၢတဒူၣ်န့ၣ် စံၣ်လဲၤလိာ်လီၤ. သုက့ၤဆိကမိၣ်ပၠးစၢ်ဝဲပှၤကညီဖိ, သုစံၣ်န့ၢ်တၢ်လၢပယီၤတၢ်ကဲဘျုးကဲဖှိၣ်အဂီၢ်လဲၣ်လဲၣ်. သုခိၣ်သုနၢ်တဒူၣ်န့ၣ်နာ်က့ ဟးစံၣ်န့ၢ်တၢ်လၢပှၤဂီၢ်လဲၣ်လဲၣ်. နမ့ၢ်ဘၣ်တဲခိၣ်နၢ်လၢအဒိၣ်အထီဒုန့ၣ် အမၤအီၣ်တၢ်ပၢၢ်ဆၢအီၤဒုန့ၣ် သုးမုၢ်သံၣ်ဘိတသ့ၣ်ညါ. ဝံၤန့ၣ် ဟးထၢဆူၣ်ပှၤဒံၣ်ပှၤဖိ သုးန့ၢ်ပှၤဖိ မ့ၢ်စံၣ်အီၤဒုန့ၣ် လဲၤသ့ပှၤဟံၣ်ပှၤဃီပှၤစ့ပှၤမတၤဒု, တၢ်န့ၣ်အကၠၢဖဲးလီၤ. တၢ်န့ၣ်မ့ၢ်အီၤလဲၤတၢ်မၤ ဒုးဒၣ်အီၤဒုအနံၣ် 70 ဘျဲၣ်, တၢ်လီၢ်တတီၤမးတန့ၢ်ဘၣ်. အအံၤက့ၤဒုးဝဲဒီး 5 နံၣ် campaign လၢလိၤပံဖဲန့ၣ် တၢ်တန့ၢ်နီတမံၤမံၤဘၣ်. မ့ၢ်မၤထီၣ် campaign လံန့ၣ် campaign တအံၤက့န့ၣ် တလါလၢတခီ, အအံၤတၢ်တလါလၢတခီအံၤန့ၣ် ကပျးလီၤတပှၢ်ကျိချံလၢန့ၢ်ဘၣ်လၢပယီၤအိၣ် ကပျးလီၤတပှၢ်မ့ၢ်သးတဒူၣ်န့ၣ်လီၤ. အအံၤတလါတခီမ့ၢ်ဝံၤဘျီဒုန့ၣ် campaign ဝံၤဒီးဘျီဒုန့ၣ် မ့ၢ်သးဒူၣ်န့ၣ် လီၤမၢ်ဒီးလီၤ. ပှၤဟဲထီၣ်န့ၢ်ဒီးလီၤတၢ်လီၢ်န့ၣ် သုတဘၣ်လီၤမုၢ်လၢ်သုထံသုကီၢ်တဂ့ၤ. သုဟးမုၢ်လၢ်သုထံသုကီၢ် သုဖှီၣ်သံယာ်ဂီၤလီၤလၢသုကစၢ်လီၤ. လက်နက်ကိုင်သမားတွေက အာဏာရှင်သက်သက်ပဲ၊ PDF လည်း ဒီလိုပဲ၊ ကရင် လက်နက်ကိုင်လည်း ဒီလိုပဲ။ ဒါကျတော့ အမှန်တရားနော်။ အဃိန့ၣ် ယကပျးသုဘၣ်မနုၤအဃိသးလၢသုထံသုကီၢ်အိၣ်တသ့ဘၣ်လဲၣ် သုသ့ၣ်ညါ. ယကပျးသုတၢ်အဒိတခါလၢသုထံသုကီၢ်အိၣ်တသ့ဘၣ်လဲၣ်န့ၣ်. သုဂ့ၢ်ဝီအိၣ်ဒီးလိၣ်ဝဲလၢမ့ၢ်ဧါ, ဖိဆံးအိၣ်, ဖိဆံးဝဲအိၣ်လိၣ်ဟံၣ်အရ့သ့လိၣ်ဝဲလၢ, ဆဲးဖိမုၣ်ကဝဲန့ၣ်, ဆဲး, ဆဲး, ဟဲဒီးဖိလံ, နဝဲဂ့ၤဒီးယဲ, ယမ့ၢ်တဂ့ၤမ့ၢ်တဘၣ်ဘၣ်ဒီး, ယတူၢ်ဖိတၢ်ဖိမ့ၢ်တဂ့ၤဘၣ်ဒီး ယကက့ၤလၢအဂ့ၤလီၤ. တၢ်ဂ့ၢ်တခါလၢ ယကကျဲၤလၢအဂ့ၤကတၢၢ်ဒိမ့ၢ်ဧါ, ဆဲးအီၤဘၣ်နမ့ၢ်ဘၣ်, ယမ့ၢ်တဂ့ၤဘၣ်, ယခိၣ်ဃ့မူယၤလၢယလၤလၢအိၣ်ဒီး အဃိန့ၣ် ယကတဲပၠးသုဒီပုၢ်ဝဲၢ်သ့ၣ်, အအံၤန့ၣ် အတဲဒၣ်လၢမတၤဒ်လဲၣ် ပယီၤကျိာ်တပၣ်နီတဖျၢၣ်ဘၣ်. အတဲပှၤကညီကျိာ်လဲလဲလီၤ. အတဲပှၤကညီကျိာ်လဲလဲလီၤမးန့ၣ် တဲလိာ်သးတၢ်မးန့ၣ် စုဘၣ်သးတူ နၤဘၣ်သးတူ ယၤဘၣ်သးတူ ဒ်အံၤန့ၣ် တဂၤလၢကစၢ်ဒၣ်ဝဲ အာဏာရှင် န့ၣ် ပဟကယံာ် လက်နက်ကိုင်သမား လဲလဲလီၤနီၤ. အဝဲဒၣ်ပမၤ လက်နက်ကိုင်သမား တပၣ်ဘၣ်, PDF တပၣ်ဘၣ်ဖဲန့ၣ်. အန့ၣ်သုက့ၤဆိကမိၣ်ပၠးထံစါ တဲလၢသုထံသုကီၢ်ဖဲလဲၣ်. အခိၣ်အနၢ်မၤအီၣ်ဆၣ်, ဘၣ်န့ၣ် ပှၤကညီလၢဘၣ်ဒိန့ၣ်မတၤလဲၣ်, အိၣ်ဝဲဒၣ်ထံဖိကီၢ်ဖိန့ၣ်, ဒါဆို ပြည်သူမျက်နှာကို ဘယ်ခေါင်းဆောင်က ပြန်ကြည့်လဲ အခုဆိုရင်ပေါ့. အခု ပြည်သူမျက်နှာက ဘာခေါင်းဆောင်မှ မကြည့်ဘူးနော်. အခု အရေးကြီးဆုံးက ခေါင်းဆောင်ကို ငြိမ်းချမ်းရေးလုပ်တဲ့လူကို ပြည်သူမျက်နှာကို ကြည့်တယ်. ဘာဖြစ်လို့လဲဆိုတော့ သူတို့ စစ်မတိုက်ချင်တာ မဟုတ်ဘူး. အခု စစ်တိုက်တဲ့ တော်လှန်ရေးက ဒီအခု တော်လှန်ရေးဖြစ်ကာလမှာ ပြည်သူအတွက် မဟုတ်ဘူးဆိုတော့ သူတို့ သိနေတယ်နော်. ကဲသိးဒီး PC သ့ၣ် BGF သ့ၣ် DKBA သ့ၣ်ဒုန့ၣ် အဝဲတဲလၢတခးတၢ်ဘၣ်, အတခးတၢ်ဘၣ်, ဘၣ်ဆၣ်သနာ်က့န့ၣ် အသ့ၣ်ညါဝဲဒၣ်လၢအတခးတၢ်ဘၣ် ဘၣ်မနုၤလၢတၢ်ဂ့ၢ်မတၤဒ်လဲၣ်. အတခးတၢ်ဘၣ်န့ၣ် ခီဖျိလၢ ပထံပကီၢ်တဘၣ်ခးလီၤ, အမ့ၢ်ကဘၣ်ခး, မ့ၢ်န့ၣ်ပှၤကညီလၢအခးဒုးအခးန့ၢ်ထံခးန့ၢ်ကီၢ်ဧါ, ယကသံကွၢ်သု, တမ့ၢ်ဘၣ်, ခးတဂ့ၤ, အဘျုးတအိၣ်ဘၣ်, အဘၣ်လဲၣ်န့ၣ် ကမျၢၢ်ဘၣ်ကီဘၣ်ခဲခီလီၤလီၤလီၤ, ဖိဒံဖိသၣ်ထီဘၣ်ကၠိဘၣ်, တၢ်ကူၣ်ဘၣ်ကူၣ်သ့တကပၤဒီးလီၤကထြုး, တၢ်အိၣ်ဆူၣ်အိၣ်ချ့တကပၤလီၤကထြုး, နကစၢ်လဲၤယဲၢ်အံၤလၢ ဆိကမိၣ်စ့ၢ်, ထံလီၢ်ကီၢ်ပူၤနကစၢ်လဲၤလၢပှၤကညီဖိကျါယဲၢ်န့ၣ်လၢ်, မ့ၢ်မ့ၢ်လၢတၢ်ဒုးန့ၢ်ထံဒုးန့ၢ်ကီၢ်, တၢ်ဒုးန့ၢ်က့ၤဟီၣ်ကဝီၤလၢကသူၣ်ထီၣ်က့ၤကစၢ်ထံကစၢ်ကီၢ်, နဆိကမိၣ်မ့ၢ်အိၣ်မးယၤ, နပေးဆပ်မှုမ့ၢ် နပေးဆပ်မးနန့ၢ်ကဒါယၤ, ပနၢ်ပၢၢ် ဝဲအံၤကအိၣ်ကနဲၣ်လၢ ပြည်သူပေးဆပ် လၢလီၤဒီး, ပြန်ရတဲ့ဟာတစ်ခုမှမရှိ, နောက်ကျတော့လည်း ဘာကိုမှပြန်မရဘူး, ပြေးနေရတုန်းပဲ, အကလဲၤသးယဲၢ်န့ၣ်လီၤ, စကဲမူကတဲသု, ပှၤကညီလၢအဝဲဒုးတၢ်ကကဲအံၤ မ့ၢ်တဒုးလၢအထံသဘျ့ကီၢ်သဘျ့ဘၣ်န့ၣ် ဒီပုၢ်ဝဲၢ်သ့ၣ်, တစိၤလၢသုသးတဃၣ်ဘၣ်တဃၣ် လၢသုဖိစိၤသုလံၤစိၤ, လၢသုဖိစိၤသုလံၤစိၤ, ကီၢ်ပယီၤအပူၤန့ၣ်, တိုင်းရင်းသားလၢ ဗမာလူမျိုးကြီးဝါဒ ကခးလိာ်သး အနံၣ်လၢကထိဒံးအိၣ်ခိးကွၢ်, အဘၣ်လဲၣ်, တဝဲဒၣ် အဝဲသ့ၣ်ဒုးတၢ်န့ၣ် ဖီတၢၣ်တအိၣ်ဘၣ်. ဝံၤလီၤန့ၣ် ဒုးတၢ်နာ်က့ တဒုးလၢမ့ၢ်လၢဒုးန့ၢ်ထံဒုးန့ၢ်ကီၢ်ဒီးကွၢ်န့ၢ်လၢကမျၢၢ်အဂီၢ်ဘၣ်. အဃိန့ၣ် ခဲခဲအံၤန့ၣ် ဘၣ်မနုၤအဃိသးလၢပှၤလဲၤကဲဝဲဒၣ် BGF သုးအါ, DKBA သုးအါလဲၣ်န့ၣ်, KNU နာ်က့ တမ့ၢ်ပှၤကျိာ်ဒီး, ပှၤလဲၤကဲဒီးတမ့ၢ်ပှၤလၢလဲၤအိၣ်, ပှၤကလဲၤဃုလၢပှၤလၢလဲၤအိၣ်န့ၣ် ပှၤဖိပှၤမါအိၣ်က့ၤ, ပှၤဘၣ်အီၣ်ဘၣ်အီက့ၤ. အဃိန့ၣ် ပှၤကညီတနီၤထံၣ်လၢပှၤကမျၢၢ်လၢလဲၤကဲဝဲဒၣ် BGF သုးန့ၣ် အကမၣ်, အတကမၣ်ဘၣ်. အအံၤပှၤလဲၤကဲ KNU သုးဒီဒူၣ်, ပှၤတဘၣ်သးကဲဘၣ်, ပှၤက့ၤလီၤထံၣ်လၢ DKBA PC ဒီဒူၣ်, အဘၣ်လီၤ. အဝဲသ့ၣ်နာ်က့မၤအီၣ်ဆါယံာ်လီၤဒီး, အိၣ်ထီၣ်တၢ်တခါလၢအဖျါလၢ အအိးထီၣ်တၢ်ဒုးတခါလီၤ. ဘၣ်ဆၣ်သနာ်က့ တၢ်မိၣ်န့ၢ်သးလီမတၤဒုလီၤ, တၢ်တအိၣ်, ဖီတၢၣ်မးတအိၣ်. နင်တို့ခေါင်းဆောင်တွေက တိတိရေးနဲ့ ဒီလိုမျိုးလုပ်တာ သိလား။ သူတို့ တိတိရေးနဲ့ လုပ်တာ။ အခု ဆိုးဆိုးဟာ ငါတို့ ကရင်ပြည်နယ်မှာ ဆိုးတဲ့လူတွေက ဘယ်သူလဲ သိလား။ KNU ခေါင်းဆောင် NUG နဲ့ လက်တွဲတဲ့လူတွေ။ ကရင်နယ်မြေ ကရင်နယ်မြေ အကုန်လုံးကို ရောင်းစားချင်တယ်။ ပြည်သူကတော့လေ အကုန်လုံး ကြောက်ရတာပေါ့။ ပြည်သူက အကုန်လုံး ကြောက်ရတာပေါ့။ DKBA လာလည်း ကြောက်ရ၊ BGF လာလည်း ကြောက်ရ၊ KNU လာလည်း ကြောက်ရ၊ အကုန်လုံးကို ကြောက်ရတယ်။ BGF လာတောင်းစား၊ KNU လာတောင်းစား၊ DKBA လာတောင်းစား၊ ပြည်သူ ဘာမှ မကျန်တော့ဘူး။ လက်နက်ကိုင်ပြီးတော့ နိုင်ငံထူထောင်မယ်၊ ပြည်နယ်ထူထောင်မယ်ဆိုတာ လွယ်လွယ်လေးတော့ သူတို့ ထင်နေတာလေ။ မစည်းလုံးဘူးဆိုရင် ဘယ်တော့မှ မရဘူး။ သူတို့ သိတယ်။ ဒါပေမဲ့ သူတို့ စည်းလုံးမယ်ဆိုရင် သူတို့ မစားရတော့ဘူးလေ။ သူတို့ မစားရတော့ဘူးဆိုတော့ သူတို့လည်း မစည်းလုံးချင်ဘူးပေါ့။ ဒါပဲ ပြည်သူရေ. စကဲမူပြောတာ အမှန်တရား။ အခုလုပ်နေတဲ့ တော်လှန်ရေးက လှုပ်ရှားတာ။ လှုပ်ရှားနေတဲ့ တော်လှန်ရေး။ ဟုတ်တယ်။ လူသေတယ်။ ခြေပြတ်လက်ပြတ် ဟုတ်တယ်။ မျက်စိကားတယ်။ နော်။ နားလည်တယ်၊ တွေ့တယ်။ ဒီလိုမျိုး သက်သေပြမှ သူများယုံမှာလေ။ အဲ့ဒီတော့ သေပေးရတာပေါ့။ သေတဲ့လူကတော့ ဘူးမသိ ဘာမသိပါဘူး။ မင်းအောင်လှိုင်ကို မုန်းတာ တစ်ခုနဲ့ နဲ့ တိုက်တာပဲ။ ဒါပေမဲ့ စားတဲ့လူကတော့ သိတာပေါ့။ နော်။ ခြေမပြတ် လက်မပြတ်တဲ့လူကတော့ အေးဆေးပဲ ဟိုမှာ စားနေတုန်းပဲ။ အဃိန့ၣ် နမ့ၢ်က့ၤကွၢ်ကဒါက့ၤ တၢ်ဝဲအံၤန့ၣ် တမ့ၢ်တၢ်ဘၣ်ဘၣ်. ခဲခဲအံၤ ပှၤကလဲၤတဲဝဲဒၣ် ဟၢ ကရင်ပြည်နယ်န့ၣ် တဒုးတၢ်ဘၣ် မတၤဒု မတၤဒု လာဆဲစရာမလိုဘူး။ ငါတို့ ကရင်ပြည်နယ်မှာ အမှန်တကယ်ဆိုရင် စစ်တောင်မှ မဖွင့်သင့်ဘူး။ အဃိန့ၣ် ကဲသိး NUG တဲလၢလၢ အကကဲပဒိၣ် အကမၤန့ၢ် democracy နဝဲသ့ၣ်ဆိကမိၣ်လၢကဒုးတၢ်လၢကျိချံပှၤသၣ်လီၤန့ၣ် ဒုးဝဲကနၢၤဧါ. တဃၣ်ညါအံၤတနၢၤဘၣ်. အဘၣ်လဲၣ်, အခုက ပြည်သူက အမှန်တရား သိသွားပြီလေ, မမိုးတို့လား, ပြီးတော့ NUG အုပ်စုတွေ, မဲတို့ဘာတို့ လိုက်ရောင်းနေတာပဲ, ဒါပေမဲ့ အရင်လိုမျိုး လူမဝယ်ဘူး. ပြည်သူကို ဂျင်းထည့်ထားပြီးတော့ ကြာလာ 5 နှစ်ကြာလာတော့လည်း ပြည်သူတွေက သိပ်ပြီးတော့ မယုံတော့ဘူးလေ. ဒီတော်လှန်ရေးက အောင်မြင်မယ်ဆိုတာ 5 ရာခိုင်နှုန်းပဲ ရှိတယ်. 95 ရာခိုင်နှုန်းကတော့ မအောင်မြင်ဘူး. သိလား? ပြောတာ အမှန်တရားနော်. အခု နင်တို့ကြားလား သတင်းထဲမှာ မင်းရောလည်း များများပြားပြား တရုတ်နဲ့ပေါင်းပြီးတော့ နေရာအများကြီး ပြန်သိမ်းရတယ်. သိမ်းထားတဲ့ဟာကို မင်းရောလည်း လက်ကနေ အပ်ရတယ်. ကရင်ပြည်နယ်လည်း ဒီလိုပဲ စောင့်ကြည့်. သူတို့မစည်းလုံးဘူးရှင်. သူတို့စည်းလုံးမယ်ဆိုရင်လေ သူတို့မစားရတော့ဘူးလေ. ဘယ်သူက ခေါင်းဆောင်တင်မလဲ, ဘယ်သူက ခေါင်းဆောင်ဖြစ်မလဲ, ဘယ်သူက ဘာလဲ အစိုးရဖြစ်မလဲ ပြီးတော့လေ သူတို့ ဟို စကားများပြီးတော့ တစ်ဖွဲ့ပြီးတစ်ဖွဲ့တော့ လက်နက်ကိုင်တော့ ပြန်ပစ်မှာပဲ. အဲ့ဒါကြောင့်မလို့ ကျမပြောတာ အေးဆေးနေ, ဘာမှ စစ်ဖွင့်ပြီးတော့ ဟိုမှာတိုက် ဒီမှာတိုက်စရာမလိုဘူး. အခုက တော်လှန်ရေးမလုပ်ဘူး သူတို့, ဘက်ဝဖို့အတွက် လုပ်နေတာနော်. အခုက PDF ကရင်ပြည်နယ်မှာ လာပြီးတော့ ကရင်တွေကို ပြန်စော်ကားတာ အများကြီး. သူများအိမ်ကို လာပြီးတော့ အိမ်ရှင်ကို ပြန်စော်ကားတာ. မလာနဲ့လည်း မောင်းထုတ်လည်းမရ, မောင်းထုတ်ဘယ်ရမလဲ, ဘာဖြစ်လဲဆိုတော့ ဘာလဲ အဲ့ဒီ ကြီးစားတွေနော်, သူဌေးတွေ, PDF ရှိမှ သူတို့လည်း စားရတယ်လေ. NUG ရှိမှ သူတို့လည်း စားရတယ်လေ. ဘာဖြစ်လို့လဲဆိုတော့ စစ်ဒီမှာ နည်းနည်းဖွင့်လိုက် ဟိုမှာ နည်းနည်းဖွင့်လိုက်, ဘာ campaign တွေ ဘာ campaign တွေ လိုက်လုပ်လိုက်, ဒါမှ သူတို့ စားရတယ်ဆိုတော့ PDF တွေက နေပြည်တော်မှာ ပြန်ဝင်ဖို့အတွက် ဘယ်လို စဉ်းစားမှာလဲ. အမှန်တကယ်ဆိုရင် သူတို့က မင်းအောင်လှိုင်နဲ့ ဖြစ်တာ, မင်းအောင်လှိုင်ကို ပြန်တိုက်ရမှာ. ကရင်ပြည်နယ်မှာ စစ်လာဖွင့်စရာ အကြောင်းမရှိဘူး. ကရင်ပြည်နယ်မှာ စစ်ဖွင့်လိုက် ပြည်သူပဲ ဒုက္ခရောက်တယ်, ဘာအရာမှ မရောက်ဘူး. ငါတို့ ခေါင်းဆောင်တွေက ပြည်သူလွတ်မြောက်ဖို့အတွက် လုပ်ပေးတာမှ မဟုတ်တာ. ပြည်သူဒုက္ခကို ပေးလိုက်, ပြီးတော့ သူတို့စားရင်တော်ပြီ, သူတို့နာမည်ရရင်တော်ပြီ, ဒါပဲ. ကျမ ဘာဖြစ်လို့ ဒီလိုစကားမျိုး ပြောရတာလဲဆိုတော့ ပြည်သူသိဖို့. KNU နဲ့ NUG နှစ်ဖွဲ့စလုံးကလေ တိုက်လည်း အောင်မြင်မှာ မဟုတ်ဘူး. ဒါကတော့ 100% correct. ဘာဖြစ်လို့လဲဆိုတော့ ဒီကရင်လက်နက်ကိုင်တွေက စည်းစည်းလုံးလုံးမှ မတိုက်တာ. အဲ့ဒါကြောင့်မလို့ ကျမပြောတယ်လေ, PDF ကလေးတွေက လူတွေပဲ, ဗမာ, ဒါပေမဲ့ ကျမမယုံဘူး, ကျမမယုံဘူးတဲ့အထဲမှာ, ဒါပေမဲ့ တချို့လူကတော့ ရိုးသားတယ်လေ, ရိုးသားတော့လည်း သူတို့မသိဘူး, သူတို့အမေ မဆုကြည်ကို ချစ်ပြီးတော့ မဆုကြည်အတွက် တိုက်ပေးနေတာလည်းရှိတယ်. အဲ့ဒီတော့ ကျမပြောချင်တာက ကရင်ပြည်နယ်မှာ နင်တို့နေမယ်ဆိုရင် အလကားပဲ သေမယ်, ဘာလွတ်မြောက်ရေးမှ မရဘူး. သိလား, ကရင်အချင်းချင်းတောင်မှ မတည့်ကြဘဲနဲ့, ကရင်အချင်းချင်း မစည်းလုံးဘဲနဲ့, နင်တို့လာပြီးတော့ စစ်တပ်ပေးပြီးတော့ နင်တို့ပဲ ခြေပြတ်လက်ပြတ်. ငါသနားလို့ ငါပြောနေတာ, ကိုယ်ချင်းစာစိတ်ရှိလို့ ငါပြောနေတာနော်. ငါတို့ကရင်ပြည်နယ်မှာ ငါတို့အသိဆုံး. ဝမ်းနည်းဖို့ကောင်းတာပေါ့. ဒီဘာလဲ မြဝတီတိုက်ပွဲလား, လေးကေကော်လား ဘာလဲ, PDF များများပြားပြား သေနေ, ကရင်စစ်သားလည်း များများပြားပြား သေလဲ. ဒါပေမဲ့ အောင်မြင်လား, ဘယ်ကနေ ရောက်မှာလဲ, ဘာမှ မအောင်မြင်ဘူးလေ. မအောင်မြင်လည်း တိုက်လည်း အကျိုးမရှိဘူးလေ. ပြောနေတာ နားမထောင်ဘူး. ဒီကရင်မ သွေးခွဲတယ်, သွေးခွဲတာမဟုတ်ဘူး, နင်တို့အတွက် စစ်ပူနေတာ သိဖို့. ငါတို့ခေါင်းဆောင်တွေအကြောင်း ငါတို့အကုန်လုံးသိတယ်. DKBA, PC, KTLA, BGF, ငါတို့မှာ အဖွဲ့အစည်းအများကြီးပဲ. အဲ့ဒီအဖွဲ့အစည်းမှာ မစည်းလုံးသရွေ့, စည်းစည်းလုံးလုံး စစ်မတိုက်သရွေ့, ဒီကရင်ပြည်နယ်မှာ ဘယ်တော့မှ မလွတ်မြောက်ဘူး. ဒါပေမဲ့ ဒီ DKBA, PC, KTLA, KNU, နော်, အကုန်လုံး ငါတို့စည်းလုံးမယ်ဆိုရင် မင်းအောင်လှိုင်ကို ငါတို့ တိုက်စရာမလိုဘူး။ လွတ်လပ်ရေး ရထားပြီးသား။ ဒါတွေက ငါတို့ ကရင်ခေါင်းဆောင်တွေ ကောင်းကောင်းသိတယ်။ ရိုးရိုးလေးပဲ သူတို့ မလုပ်ဘူးလေ။ စစ်ဖွင့်ပြီးတော့ နာမည်ယူပြီးတော့ ပိုက်ဆံစားနေတယ်လေ။ အမှန်တရားနော်၊ ပြောနေတာ၊ နားထောင်။ ငါလည်း ဗမာစကား မသုံးချင်ဘူး၊ ဗမာစကား မပြောချင်ဘူး။ ပြီးတော့ ငါ ဒီလိုမျိုး စကားပြောတာလေ၊ တချို့ PDF တွေကတော့ ငါ့ကို ပြောတယ်၊ အစွန်းရောက်မိန်းမတဲ့။ ကျမ အစွန်းမရောက်ဘူးရှင်။ နင်တို့အတွက်ပဲ ပြောပေးနေတာ သိလား၊ PDF ကလေးတွေ။ အမေစုကို ချစ်လို့ သတ်ရတယ်။ ကျမ ကြည့်ရတာလေ၊ ကျမ ကြည့်ရတာလေ။ အောင်ဆန်းစုကြည် ထောင်ကနေ ထွက်လာခဲ့မယ်ဆိုရင်၊ မင်းအောင်လှိုင်က သူ့ကို ပေးထွက်မယ်ဆိုရင်ပေါ့နော်၊ NUG ခေါင်းဆောင်တချို့တွေကတော့ အိပ်မရဘူးလို့ ထင်တယ်။ သူတို့ တအား စိုးရိမ်နေတဲ့ စိတ်လည်း ဖြစ်တယ်။ အာ၊ အမေစုကို လွတ်မြောက်ပေးပါ ဘာညာ။ ဒါပေမဲ့ သူတို့ စိတ်ထဲမှာ တကယ် ရှိရဲ့လား။ ဖွားဖွားလက်ထက်ကလည်း ငါတို့ ပြေးရ၊ အခုချိန်ထိလည်း ငါတို့ ပြေးရ၊ ဘာမှ မထူးလာတဲ့အပြင် ငါတို့ရဲ့ တော်လှန်ရေး နိုင်ငံရေးတွေကလည်း ပိုဆိုးလာတယ်။ အနှစ်ကြာလာတော့လည်း ပိုဆိုးလာ။ ဟုတ်တယ်လေ။ ကရင်တွေ မစည်းလုံးရင် ဘယ် ဘာလဲ၊ ဘယ်ခေတ်ဖလေးလား၊ ဘာလဲ၊ ဖတ်မတတ်တော့ဘူးနော်။ တယောက်မှ အလှူငွေမပေးနဲ့၊ အလကားဖြစ်သွားမယ်။ ဟုတ်တယ်။ ဘာကမ်ပိန်းမှ မပေးနဲ့။ ငါပြောမယ်နော်။ ဟုတ်တယ်။ အဲ့ဒါကြောင့်မလို့ ကျမပြောနေတာလေ။ သူတို့ အခုက ကျမပြောမယ်။ KNU နဲ့ NUG တိုက်တယ်။ BGF နဲ့ PC နဲ့ DKBA မတိုက်ဘူး။ ပြီးတော့ KNU က NUG ဗမာနဲ့ အလုပ်လုပ်တယ်နော်။ NUG အစိုးရနဲ့ အလုပ်လုပ်တယ်။ ငါတို့ ဘာလဲ၊ BGF, DKBA, PC က မင်းအောင်လှိုင်ဘက်မှာ။ ဒါပေမဲ့ သူတို့က စစ်မတိုက်ဘူး။ ဒီလိုမျိုးဆိုရင် တိုက်တဲ့လူကတော့ အလကားပဲလေ။ ဘယ်မှာ ထိရောက်မှုရှိမှာလဲ။ အဲ့ဒါကြောင့်မို့ ကျမပြောတယ်၊ ကရင်ပြည်နယ်မှာ စစ်မဖွင့်ရင် ကောင်းတာ၊ ကောင်းပါတယ်လို့။ စစ်ဖွင့်တော့လည်း မင်းအောင်လှိုင် ဗုံးကြဲမှာပေါ့။ ဗုံးကြဲလည်း ဘယ်သူက ဒုက္ခရောက်လဲ။ ပြည်သူ။ ကျောင်းသားကလေးတွေ ကျောင်းမတက်ရ၊ ကျောင်းအကုန်လုံးပျက်စီး၊ အကုန်လုံးပျက်စီးကုန်ပြီ။ ငါ့ရဲ့ ကရင်ပြည်နယ် အကုန်လုံးပျက်စီးကုန်ပြီ။ ဒီဗမာချင်းချင်း ဖြစ်တဲ့ကိစ္စ။ အမှန်တကယ်ဆိုရင် ဗမာချင်းချင်းဖြစ်တဲ့ကိစ္စကို ဗမာချင်းချင်း ရှင်းလို့ရတယ်။ တိုင်းရင်းသား ဝင်ပါစရာမလိုဘူး။ ပြီးတော့ တိုင်းရင်းသား ဝင်ပါစရာမလိုတဲ့အပြင် ဒီဗမာချင်းချင်းဖြစ်တဲ့ကိစ္စ ဗမာချင်းချင်း ဟိုးနေပြည်တော်မှာ ပြန်ရှင်းပြီးမှ တိုင်းရင်းသားတွေကို လာပြီးတော့ စည်းရုံးပေါ့။ ငါတို့ ဒီလိုမျိုးလုပ်မယ်၊ ငါတို့ ဒီလိုမျိုး လာစည်းရုံးပေါ့။ အခုက မအောင်မြင်ဘဲနဲ့ အထီးမရောက်ဘဲနဲ့ စစ်လက်ဖွင့်ပြီးတော့ ပြည်သူတွေ ဒုက္ခရောက်။ ဒါတွေက ကျမ မကြိုက်တာ။ ဗမာဖြစ်တဲ့ကိစ္စ ဗမာရှင်း။ ဒီလိုမျိုး လုပ်ရမယ်။ တချို့ ငါတို့ရဲ့ ကရင်ခေါင်းဆောင်ထဲမှာလေ၊ ဟိုးမန္တလေးမြို့မှာ၊ ဟိုးရန်ကုန်မှာ ကျောင်းပြီးတဲ့လူတွေ များတယ်၊ လာတာများတယ်ဆိုတော့ သိလား။ သူတို့ ဗမာသမိုင်းပဲ ဘာလဲ၊ ဗမာသမိုင်းပဲ သင်ဖူးတယ်လေ။ ကရင်သမိုင်း မသင်ဖူးတော့လေ၊ ကရင်ခံစားချက်၊ ကရင်အမြင်၊ ကရင်ရဲ့ ခံရတဲ့ အနှစ် 70 ကျော် ဒဏ်ရာတွေက သူတို့မသိဘူးပေါ့။ သူတို့မသိဘူးကြတော့လေ၊ သူတို့ထင်တာ ဒီလိုမျိုးလုပ်မယ်ဆိုရင် ကောင်းတာပဲ၊ ဒီလိုမျိုး ကောင်းတာပဲ။ ပြည်သူကတော့ ပြေးပြန်၊ ပြေးမှပြေး၊ ပြေးမှပြေးပဲ၊ အခုချိန်ထိ ပြေး။ ငါပြောမယ်။ ဒီကရင်ပြည်နယ်မှာလေ၊ PDF ကလေးတွေ ငါပြောမယ်နော်၊ လာနားထောင်။ ငါနင်တို့ကို သနားလို့ သိလား။ ကျမ ကိုယ်ချင်းစာရှိတယ်။ ကျမ အကောင်းဆုံး၊ အကောင်းဆုံး၊ ကျမ စိတ်အကောင်းဆုံးပဲ ဒီကမ္ဘာပေါ်မှာ။ ပြောမယ်။ အမှန်တရား။ ဂျင်းမထည့်ဘူး။ အမှန်တရားပြောမလို့။ သွေးမခွဲဘူး။ ကြောက်ဖို့ပြောတာ မဟုတ်ဘူးနော်။ ဒီကရင်ပြည်နယ်မှာ ပြည်သူတောင်မှ မတက်ကြဘူး။ လက်နက်ကိုင်သမားတွေ မပြောနဲ့၊ ပြည်သူတောင်မှ မသတ်ကြဘူး။ နင်တို့ ဘာဖြစ်လို့ ဒီမှာ လာသေ၊ အလကား လာသေနေရတာလဲ။ ဦးနှောက် မရှိဘူးလား။ နင်တို့ကလည်း တစ်မျိုး။ ပြီးတော့ ကျွန်မပြောတယ်။ ဒီကရင်ပြည်နယ်မှာ စစ်တပ် ကရင်ပြည်နယ်မှာ မသိမ်းနဲ့။ ဘာဖြစ်လို့လဲဆိုတော့ ကြေးစားသက်သက်ပဲ။ နင်တို့ ခေါင်းဆောင်လည်း တစ်မျိုး၊ KNU ခေါင်းဆောင်လည်း တစ်မျိုး။ သေတဲ့လူက နင်တို့၊ ကျွန်မပြောချင်တာနော်။ ပြောတာလည်း နင်တို့ထင်တာကတော့ စခန်းမှူး အဆုံးရောက်ကောင်းမှတဲ့။ နင်တို့သေမယ်ဆိုတော့လည်း ကရင်ပြည်နယ်ကို အပြစ်ပြန်တင်။ ကျွန်မ အမုန်းဆုံးကလေ၊ ကျွန်မသတိပေးထားရဲ့သားနဲ့ ဆက်ပြီးတော့နေ၊ ဆက်ပြီးတော့တိုက်၊ ပြီးတော့ ဒီနေရာကို သူများပြန်လုပ်ပေးရတော့လေ၊ အာ၊ ကရင်ပြည်နယ်မှာ မကောင်းဘူး၊ ဒီလိုမျိုး၊ ဒီလိုမျိုး သစ္စာဖောက်။ နင်တို့သိရဲ့သားပဲ၊ နင်တို့နေနေတာကို။ နောက်မှလာပြီးတော့ မဆဲနဲ့နော်။ သူများပြောလည်း မယုံဘူး။ ထီမှ၊ ဒီကရင်ပြည်နယ်က ဘာတွေညာတယ်၊ ကရင်ပြည်နယ်မှာ စစ်တပ်မရဲဘူးလား။ စစ်တပ်ရဲတယ်။ ငါတို့ကရင်ပြည်နယ် ဒီလိုပဲ လုပ်စားနေတာ။ အဲ့ဒါကြောင့် သတိပေးနေတာ။ သတိပေးတော့လည်း နင်တို့ကလည်း ငါ့ကိုမုန်းပြန်ရော။ နင်တို့ လက်ဖြတ်ခြေဖြတ်မှ၊ အော် စခန်းမှူးပြောတာ အမှန်တရားပဲလားဆိုပြီးတော့၊ ဒါက လက်ဖြတ်ပြီးသား၊ ဟို မျက်စိကားပြီးသား၊ ကျွန်မ ပြန်ပြင်ပေးလို့ မရတော့ဘူးနော်။ အခုက ပြောနေတာကို နားထောင်။ ဟုတ်တာပေါ့။ မင်းအောင်လှိုင်နဲ့ ပြန်ပြီးတော့ အေးချမ်းရေးလုပ်မယ်ဆိုရင် မြန်မာပြည်မှာ ရာခိုင်နှုန်း 70 ရှိတယ်။ မင်းအောင်လှိုင်ကို တိုက်ဖို့ဆိုရင် 30 ရာခိုင်နှုန်းပဲရှိတယ် ပြည်သူ။ အဲ့ဒါကြောင့်မလို့ NUG ရှုံးပြီ၊ အဲ့ဒီတော်လှန်ရေးသမားတွေက ရှုံးပြီလေ။ ဘာဖြစ်လို့လဲ။ သူတို့ပြောသလို သူတို့မလုပ်ဘူးဆိုတော့ ပြည်သူကလည်း မယုံတော့ဘူးပေါ့။ ပြောချင်တာနော်။ အဃိန့ၣ် ပမ့ၢ်က့ၤကွၢ်ကဒါက့ၤန့ၣ် ပယီၤဖိသ့ၣ်တဖၣ်န့ၣ် ဟဲဘျီဟဲခးတၢ် ဘျီတုၤလၢပဝဲဒၣ်ခိၣ်နၢ် ပမ့ၢ်သစ္စာဖောက်ကဒါလၢအဝဲသ့ၣ်ဘျီဒ်န့ၣ် ဟဲဆိၣ်ဟဲထုပပှၤကညီဖိ ပတဲအဝဲသ့ၣ်လံဒီး ပဝဲပှၤကညီတၢ်ပၢၢ်ဆၢန့ၣ် အိၣ်မူယဲယဲအံၤလီၤ. သုတလိၣ်ဟဲအိးထီၣ်တၢ်ဒုးလၢတတုၤထီၣ်ထီၣ်ဘးက့ၤဘၣ် ကမျၢၢ်ဘၣ်ကီဘၣ်ခဲလီၤန့ၣ် အဘျုးတအိၣ်ဘၣ်. ပမ့ၢ်ဘၣ်သးတဲန့ၣ် အဃိန့ၣ် တၢ်လီၢ်တၢ်ကျဲတတီၤလၢ ထံဖိကီၢ်ဖိကဒဲကဒဲမးတကဲလီၤသး ပှၤဖီၣ်စုကဝဲၤဖိတကဲလီၤသးဘၣ်. နကဟဲဒိးသံလီၤနသးလၢတၢ်လီၢ်ဝဲန့ၣ် နခိၣ်နူာ်မ့ၢ်အိၣ်န့ၣ် နတဒိးသံလီၤသးဘၣ်. ဒီးခိၣ်နၢ်တဒူၣ်န့ၣ် လၢဟဲဒိးသံလီၤအပျဲၢ်ဒူၣ်နာ်က့ အမ့ၢ်တအီၣ်ဘၣ်ဘၣ်န့ၣ် အကမၢအပျဲၢ်ဟဲသံကလီဧါ. အဝဲန့ၣ်န့ၣ်သ့ၣ်ညါ အဝဲန့ၣ်န့ၣ်သ့ၣ်ညါဒီပုၢ်ဝဲၢ်သ့ၣ်, ယအဲၣ်ဒိးတဲသုန့ၣ်. အဃိန့ၣ် ကွၢ်စီဆၢကတီၢ်ဖဲမုၢ်ကစၢ်လိတဂၤ BGF တဂၤ DKBA ပၣ်လၢမူဂ့ၤဖဲန့ၣ် ပၣ်လၢပိာ်စၢ်အီၤန့ၣ် ပှၤကညီလၢလဲၤလီၤတဲလၢပှၤကညီလီၤလဲၤဒီး ကဘၣ်တဲလိာ်သးလၢစုလၢခီၣ်လီၢ်တအိၣ်မး. လၢအဝဲတဂၤမးန့ၣ်တဲဒၣ်န့ၣ် ကယီကယီလီၤရှင်းပြတၢ်ဟီလီၤ. အဝဲတဒူၣ်န့ၣ်မးန့ၣ် သူၣ်ဂ့ၤဖးကူထီၣ်ပၠးဒံး. နဆိကမိၣ်ပၠးအီၤမး အန့ၣ်ပှၤကညီလီၤနီၤ. အဃိန့ၣ် ခဲကဲအံၤန့ၣ်နီၣ်ဂံၢ်တၢ လၢစံၣ်တၢ်ဒုးတဒူၣ်န့ၣ်စံၣ်, လီၤဒိတဒူၣ်န့ၣ်လီၤဒိ, လၢတလီၤဒိဘၣ်တဒူၣ်န့ၣ် ကဖံးအီၣ်မၤအီၣ်ဒီးဘၣ် ခူၣ်ထူခူၣ်လၢအီထံတသ့ အီမတၤဒုတသ့ ဃုအီၣ်ဖံးအီၣ်မၤအီၣ်တသ့ စံးဘှါယဟးဂီၤလၢာ်လံ. ထံဖိကီၢ်ဖိကလဲၤအိၣ်က့ၤလီၤ. အဃိန့ၣ် ဒီတော်လှန်ရေးကလေ ပြည်ပြတ်တော်လှန်ရေး တမ့ၢ်လၢ လွတ်မြောက် ပြည်လွတ်မြောက်ဖို့အတွက် တော်လှန်ရေး တမ့ၢ်ဘၣ်, ပြည်ပြတ်တော်လှန်ရေး မၤဟးဂီၤတၢ်လဲၣ်လဲၣ်လီၤ. အဝဲသ့ၣ်မၤအီၣ်ကစၢ်ပၢဆၣ်လဲၣ်. အဃိန့ၣ် ကမျၢၢ်န့ၣ် အတၢ်တူၢ်ဘၣ်အိၣ်အဃိန့ၣ်ဒီး မ့ၢ်ထၢသုးကမျၢၢ်ဘၣ်စံၣ်ဝဲ, ကမျၢၢ်မ့ၢ်စံၣ်သ့ကမျၢၢ်တၢ်သ့ ကမျၢၢ်မတၤဒု ဟးထၢတၢ်ခိတၢ်သွဲသူၣ်တဆးသးတဆး အန့ၣ်မးအဝဲသ့ၣ်ထံကီၢ်တအိၣ်ဘၣ်နီၤ, ထၢတၢ်ခိတၢ်သွဲရၤနမးဒံး ပှၤအိၣ်ဒီးပှၤထံပှၤကီၢ်ဒံး, တၢ်လၢနထၢတၢ်ခိတၢ်သွဲန့ၣ် နကဘၣ်သ့ၣ်ညါ ဒီသဒၢနကမျၢၢ်ထံဖိကီၢ်ဖိ အတၢ်အိၣ်တၢ်ဆိး, ဝဲဒီသဒၢထံဖိကီၢ်ဖိတန့ၢ်နီတဂၤဘၣ်, နဘၣ်မၤကျဲဆ့ၣ်နီၤ ထီထီၣ်ကဲအံၤဒီး ဟးထၢအီၣ်တၢ်ဟီ, အဘျုးတအိၣ်ဘၣ်. အဃိန့ၣ် ပှၤကညီဖိသုးခိၣ်နူာ်မ့ၢ်အိၣ်န့ၣ် အဝဲဒၣ် စ့စါ ကဲသိးသု KNU ခိၣ်နၢ်မုၢ်မဆါတနံၤညါ အတၢ်ကူၣ်ဘၣ်ကူၣ်သ့အိၣ်တဒူၣ်န့ၣ်, မၤပယီၤထံရူၢ်ကီၢ်သဲးလဲၣ်လဲၣ်လီၤ, တမၤကယံာ်ယံာ်ဘၣ်, မၤပမၤယံာ်လဲၣ်လဲၣ်လီၤ. အဃိသတးန့ၣ် ပှၤကညီလၢအမၤပမၤယံာ်န့ၣ် သုကလဲၤပူၤဖျဲးလၢပယီၤတၢ်စုဒုၣ်ခီၣ်တကးဖးလၢ်လၢကျဲမတၤဒုတဘိလဲၣ်. အိၣ်သံလဲၤသံလီၤဂီၤန့ၣ် အဝဲသ့ၣ်သုမၤစၢၤလၢာ်ဂီၤသုကျိၣ်သုစ့လီၤ. တၢ်မ့ၢ်သးသုမ့ၢ်လီၢ်ကီဝဲဒၣ် ပယီၤပၢသုဒု မၤစၢၤခီကယဲၢ်မ့ၢ်တၢ်မၤစၢၤလၢပှၤဃ့ထီၣ်န့ၣ်, ဝဲဒၣ်ပတလီၢ်ကီပယီၤပၢပှၤဘၣ်. နမၤတၢ်ပၢၢ်ဆၢအနံၣ်ပှဲၤပှဲၤအံၤ အနံၣ် 70 ဘျဲၣ်, တလၢအကတၢၢ် နကလဲၤစဲထိၣ်မံၤလၢပယီၤ, နကမၢပယီၤပၢနၤလၢ်. မ့ၢ်လၢကခဲအံၤ နဒုးလိာ်သးလၢ မင်းအောင်လှိုင် မုၢ်တနံၤ NUG ကပၢနၤ ကဲသိးပဒိၣ်တဂၤ, နဒုးတၢ်မၤမတၤဒုလီၤ. အိၣ်ခိးတုၤလၢ မင်းအောင်လှိုင် လၢ NUG ခးလိာ်သးမ့ၢ်ကတၢၢ်မး, လဲၤဒိးပၢလိာ်သးဖဲလဲၣ်တဖုလၢကဒိၣ်စိန့ၣ်, ဘီၣ်လၢသုဘၣ်သံ, ဘီၣ်လၢသုဘၣ်ပှၢ်, ဘီၣ်လၢအဝဲဒၣ်သုဆိကဘၣ်ဟးဂီၤ သုဟံၣ်ကဘၣ်ဟးဂီၤ, ခိၣ်နူာ်မ့ၢ်အိၣ်န့ၣ် အိၣ်မူမ့ၢ်မူနီၢ် တမ့ၢ်ယၤန့ၣ် ယတဲဒၣ်န့ၣ်, အဃိန့ၣ် စကဲမူမ့ၢ်တဲန့ၣ် ကနၣ်မ့ၢ်ထံ, သုမ့ၢ်ဟးကနၣ်လၢမုၢ်ထီၣ်တကုာ်မုၢ်နုာ်တကုာ်ဒုး သုဆိကမိၣ်စကဲမူတဲဟးဂီၤဒၣ်, သုက့ၤလီၤအိၣ်စးဝါလဲၣ်န့ၣ်, ပှၤအါထီၣ်ကိာ်ပူၤယဲသိးဒီး ပှၤတဒူၣ်အံၤတဲဒၣ် စကဲမူ, မဲဆီၣ်မၤပျဲလးကဲ, စကဲမူ, မြန်မာပြည်မှာ ပြန်လာခဲ့, စကဲမူ ထိုင်းနိုင်ငံမှာ ပြန်, ဘာမလို့ မလို့လဲ, ဘာမလို့ မလို့လဲ. အိၣ်ကနဲၣ်လၢပှၤမ့ၢ်တဲဒၣ်န့ၣ် အဝဲသ့ၣ်ခံကဖျါထီၣ်တမၤအီၣ်ဘၣ်တၢ်ပၢၢ်ဆၢလၢၤဘၣ်န့ၣ်, ကဘၣ်သးမၤသံမၤရှ့မၤလ့နၤအိၣ်တနီၤဒံး, ဘျီဒုန့ၣ် ကထုးထီၣ်န့ၢ်ဘၣ်လဲၣ် နကဘီယူၤလဲအိၣ်တနီၤဒံး, အကစၢ်အီၣ်မးန့ၣ် အီၣ်တအိၣ်ဘၣ်, ကထုးထီၣ်န့ၢ်ကဘီယူၤလဲ အဃိန့ၣ် တၢ်အိၣ်မူသကဲးပဝး အအံၤတၢ်ခိတၢ်သွဲန့ၣ် ထၢညါထၢတုၤလၢ ပှၤလဲၤဆါကျီၢ်တဒုသ့ၣ်ထၢဒံးဘျီဒုန့ၣ် ပယီၤန့ၣ် ပယီၤလီၤ ပတနာ်နီတဂၤဘၣ်. လၢလီၤပကနာ်ပယီၤန့ၣ် ပနာ်ပကစၢ်ပှၤကလုာ်, ပက့ၤအိၣ်ဃူအိၣ်ဖိးသ့လီၤ. အအံၤ KNU လၢ BGF သ့ၣ်တဖၣ်န့ၣ် အတၢ်ဖံးတၢ်မၤန့ၣ် အလီၤပြံလီၤပြါမနုၤဂၤမတၤတဂၤအဃိလီၤ. NUG အဃိလီၤ. နဝါ, အဘၣ်လဲၣ်န့ၣ် ပှၤကညီလၢအိၣ်လၢ NUG တကပၤန့ၣ်န့ၣ် တဘၣ်သးမၤသကိးတၢ်လၢဘိးဆံၣ်သူးသ့ၣ်ဘၣ်. ပှၤကညီကဒဲကဒဲန့ၣ် လၢအဝဲတက့ၢ်အီၤဒ်န့ၣ် မၤသကိးလၢဘိးဆံၣ်သူး, ဘျီဒ်န့ၣ် လၢခံဘျီဒ်န့ၣ် အဝဲသ့ၣ်တၢ်န့ၣ် ယဲသိးဒီးလၢပှၤကညီလၢလဲၤလၢ NUG တကပၤန့ၣ် ထီဒါကဒါဒီးလၢ ဘိးဆံၣ်သူးသ့ၣ်တကပၤဒီး အဘၣ်လဲၣ် NUG အီၤဒုး အဝဲထီဒါမ့ၢ်အီၤလဲၤဘျီဒုဒီး မ့ၢ်အီၤလဲၤအီၤဒုးမၤသကိးလၢဘိးဆံၣ်သူးသ့ၣ်ဒီး အဃိန့ၣ် လၢပယီၤသ့ၣ်တဖၣ်အ့ၣ်လိာ်သးအဃိန့ၣ် လၢပှၤကျါန့ၣ် ပဝဲဒၣ်ပှၤကညီပၢ်ယံၤန့ၣ် လၢပှၤကျါန့ၣ် ဟးထီၣ် မ့ၢ်အိၣ်လၢမ့ၢ်အီၤလဲၤအိၣ်တကပၤဒီး မ့ၢ်အိၣ်လၢ NUG အိၣ်တကပၤဒီး ပဝဲဒၣ်ပှၤကညီန့ၣ် ကဲထီၣ်ဝဲဒၣ်ခံကပၤဒီးန့ၣ် အဃိန့ၣ် ယမ့ၢ်ဘၣ်တဲန့ၣ် ယကတဲနၤ ပှၤဟဲသၢအီၣ်ပှၤလီၤ ပတသ့ၣ်ညါလီၤပသးဘၣ်. ပတဲလၢ ဒုၣ်ဒါမၤလီၤဖးပှၤ ဘၣ်ဆၣ်ဘၣ် ပကစၢ်အသွံၣ်အခီၣ်တအိၣ်ဘၣ်ဟီလီၤ. ဗမာအချင်းချင်း ပြန်ပေါင်းမယ်ဆိုရင်လည်း တိုင်းရင်းသား ဘက်တစ်လုံးနဲ့ပဲ ကြာမယ်။ ဗိုလ်ချုပ်ထွန်းမြတ်နိုင် ပြောထားတယ်လေ။ အခုတောင်မှလေ သူတို့အချင်းချင်း ပြန်မပေါင်းသေးဘူး။ ကရင်တွေကို သူတို့လာဆဲပြီ။ ကရင်တွေက အသုံးမကျဘူး။ ကရင်တွေက ဘာလဲ၊ စစ်တိုက်မရဲဘူး။ ကရင်တွေက တော်လှန်ရေးက အနှစ် 70 ကျော်တယ်။ ဒီလိုပဲ လုပ်လာနေတာလား။ ဘာတွေညာတွေ။ အမှန်တကယ်ဆိုရင် ဒီတော်လှန်ရေး ငါတို့နဲ့မှ မဆိုင်ဘူး။ ဒီတော်လှန်ရေးက သူတို့အချင်းချင်းဖြစ်တဲ့ကိစ္စ။ သူတို့ရှင်းပြီးမှ ငါတို့တိုင်းရင်းသားကို လာပြီးတော့ စည်းရုံးရမှာ။ အခုက သူတို့ရဲ့ပြဿနာကို ငါတို့ဆီမှာ ယူလာတာ။ Of course, that's true. That's why I'm saying you don't have to fight. If you know they don't have a unity, why you fighting for? ဘၣ်ဒ်န့ၣ် န destination တအိၣ်ဘၣ်. နဖီတၢၣ်မးတအိၣ်ဘၣ်. တၢ်ဖံးတၢ်မၤတခါလၢနကမၤန့ၣ် နကဘၣ်အိၣ်ဒီးနဖီတၢၣ်. ဖီတၢၣ်အိၣ်ဖဲလဲၣ်, ဖီတၢၣ်မးတအိၣ်ဘၣ်. မၤလၢာ်ဂီၤတၢ်ဆၢကတီၢ်လီၤ. အဃိသတးန့ၣ် စကဲမူတဲဒၣ်မ့ၢ်အါန့ၣ် အဝဲအတဂ့ၤဘၣ်. အဃိန့ၣ် ဒီပုၢ်ဝဲၢ်သ့ၣ်နီၤ စကဲမူကတဲဆိတဟါညါအံၤပှဲၤပှဲၤအံၤ, ဒီးနသုက့ၤဆိကမိၣ်ကဒါက့ၤထံထံ, သုလီၢ်ကီၢ်သုထံသုကီၢ်သုလီၢ်ကီၢ်, သုမ့ၢ်လီၢ်ကီၢ် federal န့ၣ် ပာ်လီၤစုကဝဲၤ အဘၣ်လဲၣ်န့ၣ် သုကဘၣ်ကဲထီၣ်ပယီၤသုးခဲလၢာ်လီၤခဲကနံၣ်န့ၣ်, အဘျုးအဖှိၣ်တအိၣ်ဘၣ် သံကလီကလီလီၤ. တၢ်လၢပှၤဒုးတၢ်ဒ်န့ၣ် ပှၤဒုးန့ၢ်ထံဒုးန့ၢ်ကီၢ်, တမ့ၢ်ပှၤဟးဒုးန့ၢ်ပှၤတၢ်စိတၢ်ကမီၤတမ့ၢ်ဘၣ်. တိၢ်နီၣ်ဃာ်, နၤလၢဂ့ၤကိးဂၤဒဲး.